မ့ၢ်ဂီၤလၢအဂ့ၤ, ဂီၤလၢအဂ့ၤ ခိၣ်နၢ်သရၣ်သမါ ဖိမုၣ်ဖိခွါ မုၣ်ကမဲဖိဃဲ ပှၤဆူးပှၤဆါခဲလၢာ်နီၤ. ဆၢဂ့ၤဆၢဝါသု, ဂီၤနံၤဟါလၢအဂ့ၤ. တဂီၤအံၤ ယကမၤလီၤ live တကဲးနီၤ, မၤကဒီးပဟးလိာ်ကွဲ, ပဟးလိာ်ကွဲ ဒီပုၢ်ဒီဝဲၢ် ဒီတမူဒီတကိး ပပှၤသကိးမါသကိးတၢ်ဖိ, ပှၤသူၣ်ဂ့ၤသးဝါလၢအဲၣ်ပှၤကလုာ် ဆီၣ်ထွဲပှၤကလုာ်တပယူာ်ဃီ ပပိာ်လီၤခံ ပမၤသကိးတၢ်, ဒီးပဟး ဒီးပလဲၤအိၣ်ကိးလိာ်သးတဝ့ၢ်ဘၣ်တဝ့ၢ်နီၤ, ပလဲၤအိၣ်ကိးလိာ်သးတဝ့ၢ်ဘၣ်တဝ့ၢ်ဒီး တူၢ်လိာ်ခိၣ်ဆၢလိာ်သးမုာ်ဒိၣ်မး, မုာ်ဒိၣ်မး. အဃိန့ၣ် ဒီးယဟဲက့ၤ ယလဲၤတၢ်လီၢ်တၢ်ကျဲလၢယလဲၤ ဒီးပလဲၤထံၣ်လိာ်သး ပပိာ်လီၤခံလီၤန့ၣ် internet တအိၣ်ဘၣ်. Internet တအိၣ်ဘၣ်ဘျီဒီး ပမ့ၢ်အဲၣ်ဒိးတဲ internet ပဘၣ်က့ၤထီၣ်ဆူတၢ်လုၢ်ခိၣ် လၢ mountain, ပဘၣ်က့ၤထီၣ်လၢတၢ်လုၢ်ခိၣ်, ပက့ၤထီၣ်လၢတၢ်လုၢ်ခိၣ်မးဒီး ပထံၣ်ဝဲဒၣ် internet, ဒီးဖဲယလဲၤအိၣ်လၢခ့အိၣ်ပှၤဂီၢ်ဆၢကတီၢ်န့ၣ် internet တအိၣ်ဘၣ်န့ၣ် တၢ်ခူၣ်ယုၢ်မၢပၢၢ် တနၢ်ဟူတၢ်သီၣ်တၢ်သဲ တၢ်အ့ၣ်လိာ်ဆိးက့တနၢ်ဟူဟူ တၢ်တဲအါလိာ်သးတနၢ်ဟူဟူ, ဒီးယကလဲၤန့ၣ်တဲဘၣ်မး တမူတကိး ယကလဲၤတၢ်ဖံးတၢ်မၤတၢ်, အဃိန့ၣ်ဒီး ခဲအံၤဟဲက့ၤလံ ဟဲက့ၤတုၤလံ, ဒီးတၢ်ဆၢကတီၢ်တစဲးအဃိန့ၣ်ဒီး ယက live တစဲးဖိ, ဒီးယဟဲက့ၤဒီး ပှၤဆှၢပသ့န့ၣ်လီၤ ယလၢမုၢ်မုၢ်အ့ဖးထီၣ်လံာ်ခါန့ၣ်လီၤ. မုၢ်မုၢ်အ့ဖးထီၣ်လံာ်ခါန့ၣ် ယကတဲအဂ့ၢ်တစဲးဖိ, ယကတဲအဂ့ၢ်တစဲးဖိန့ၣ်ဒ် မ့မ့ၢ်လၢအဖးထီၣ်လံာ်ခါန့ၣ် အတဆူအတဆါ အတဘၣ်ဃူအတဘၣ်ဃးတၢ်နီတမံၤဘၣ်. ဒီးမဟါကယဟဲက့ၤတုၤန့ၣ် ယကဘၣ်ဖဲ 8 နၣ်ရံၣ်နာ်က့န့ၣ် ယကတဲလီၤ direct တၢ်လၢတၢ်ကစီၣ်န့ၣ် ယတတဲဘၣ်. ဘၣ်မနုၤန့ၣ် ပဟဲက့ၤလၢကျဲလီၤဘှံးလီၤတီၤတဘျီ တၢ်လၢယကတဲတခါခါန့ၣ် ယကဘၣ်မၤလီၤတံၢ် အမ့ၢ်တမ့ၢ် ဒီး ပှၤအဲၣ်ဘၣ်ပှၤဒီဒူၣ်, ပသမူသကိးအဲၣ်ဘၣ်ပှၤဒီဒူၣ်, ပှၤလၢအတအဲၣ်ပှၤတမ့ၢ်ဒၣ်ပှၤစှၤဂၤလၢမုၣ်ကီၤလံၢ်လဲၣ်လီၤ. တၢ်လၢပှၤတဲ မ့မ့ၢ်လၢနီၢ်သးပှၤတဲယွၤလဲၤတၢ်, ဖဲယွၤလဲၤတၢ်လီၤ မုၣ်ကီၤလံၢ်ပိာ်အခံ. အဃိန့ၣ် ပမၤ ကဲပပှၤကလုာ်ဂ့ၤ နမ့ၢ်မၤတၢ်ဂ့ၤဂ့ၤန့ၣ် ပှၤလၢအကွၢ်တမုာ် အမၤဝဲတသ့ဘၣ်, အမၤဝဲတဘၣ်ဘၣ်, အကွၢ်ဝဲတမုာ်ဘၣ်, အအိၣ်လီၤ. အအိၣ်လီၤ, ပနၢ်ပၢၢ်ဂ့ၤဂ့ၤလီၤ. ဘၣ်ဆၣ်နာ်အံၤန့ၣ် ယဟဲက့ၤတုၤဘျီ ယထံၣ်လၢမုၢ်မုၢ်အ့ဖးထီၣ်လံာ်တဘ့ၣ်န့ၣ် ယအဲၣ်ဒိးတဲမုၢ်မုၢ်အ့နီၤ, အဝဲနကလိၤလၢပုၢ်လီၤ, ပုၢ်ဒ့မုၣ်မုၢ်မုၢ်အ့နီၤ, ပှဲၤဒီးတပာ်ကဲအဲၣ်ဒိးတဲနၤကအံၤ, နပာ်လီၤနသးပှၤကူၣ်ဘၣ်ကူၣ်သ့ဧါ, နပာ်လီၤနသးပှၤသ့ပှၤဘၣ်ဧါ, နပာ်လီၤသးလၢ နကလီကီဝဲဒၣ်ကမျၢၢ်ထံဖိကီၢ်ဖိအဲၣ်ဘၣ်နၤဧါ, နမ့ၢ်လီကီကမျၢၢ်ထံဖိကီၢ်ဖိအဲၣ်ဘၣ်နၤန့ၣ် နတဘၣ်တဲဒ်န့ၣ်ဘၣ်. လံာ်တဘ့ၣ်လၢပှၤကွဲးဝဲလၢ ပှၤကွဲးဝဲဒီး logo တအိၣ်ဘၣ်, ဒီး sign မံၤတအိၣ်ဘၣ်န့ၣ်, နမ့မ့ၢ်ပှၤလၢအဲၣ်တၢ်ဃူတၢ်ဖိးမ့ၢ်ဂ့ၤ, နမ့မ့ၢ်ကညီမုၣ်လၢ အဲၣ်တၢ်တီတၢ်လိၤမ့ၢ်ဂ့ၤ, နမ့မ့ၢ်ပှၤကညီမုၣ်လၢကမၤဃူမၤဖိး နလံာ်တက့ၢ်နဖးထီၣ်တသ့ဘၣ်. ဒီးဒ်န့ၣ်အသိး နဖးလံာ်န့ၣ် နကဘၣ်ပာ်ဖျါထီၣ်လံာ်မ့ၢ်နီၤ. ဒ်သိးယဲယဖးလံာ် ယဆိကမိၣ်နကထံၣ်ဘူးလီၤ. ကရၢမိၢ်ပှၢ်လံာ်မ့ၢ်ဂ့ၤ, KNLA လံာ်မ့ၢ်ဂ့ၤ, KNDO statement မ့ၢ်ဂ့ၤ, အဝဲ KTLA statement မ့ၢ်ဂ့ၤ, DKBA statement မ့ၢ်ဂ့ၤ, ကွၢ်လၢ statement မ့ၢ်ဟးထီၣ်န့ၣ် ယဖးကစီဒီစ့ၢ်ကီးလီၤ. ဘၣ်ဖျဲၣ်ယတၢ်ဖးလံာ်ဝဲန့ၣ် ယတၢ်မုၢ်လၢ်ကမ့ၢ်ဝဲဒၣ်လၢ ပှၤလၢထံဖိကီၢ်ဖိလၢသိၣ်ဒူလၢ အမၤတၢ်လၢအထံကီၢ်ဒီးပှၤကလုာ်အဂီၢ်လၢအမဲာ်ချံသ့ၣ်တဖၣ်ဟ့ၣ်လီၤလၢအပှၤကလုာ်လၢနၤဒီးယၤပဂီၢ်သ့ၣ်တဖၣ်န့ၣ် အကနၢ်ဟူဘၣ်ဝဲအဂီၢ်, ဒီးအိၣ်ဝဲဒၣ်ဒီး logo, အိၣ်ဒီး signature, အိၣ်ဒၣ်ဒီးလံာ်ကွဲးဒိသ့ၣ်တဖၣ်, အတၢ်လၢပကညီဒီကလုာ်စၢဖှိၣ်ကရၢန့ၣ် အမၤတၢ်န့ၣ်, တၢ်လၢပကညီဒီကလုာ်စၢဖှိၣ်ကရၢန့ၣ် ပဆီၣ်ထွဲတၢ်ပနံၣ် 70 ဘျဲၣ်လံ. ပပာ်တ့ၢ်အီၤညီညီန့ၣ် ပတပာ်တ့ၢ်ဘၣ်. ပသးပ့ၤနီၣ်ကွံာ်အီၤညီညီန့ၣ် ပတသးပ့ၤနီၣ်ဘၣ်. ပတၢ်ပၢၢ်ဆၢပသုးမုၢ်သံၣ်ဘိလၢ KNLA န့ၣ် ပကသးပ့ၤနီၣ်ကွံာ်အီၤညီညီန့ၣ် ပတသးပ့ၤနီၣ်ဘၣ်. ဘၣ်မနုၤလဲၣ် KNLA အိၣ်ဆၢကတီၢ်ဒီးပှၤတုၤမုၢ်ဆါတနံၤဒီးထံဖိကီၢ်ဖိလီၤ. အဃိန့ၣ် ယကတဲရှဲအီၤတကဲး, ဘၣ်မနုၤလဲၣ် ပပှၤ ယပှၤကလုာ်လၢအအဲၣ်ယၤလၢဟီၣ်ခိၣ်ဒီဖျၢၣ် ယသရၣ်ဒိၣ်သမါထီသ့ၣ်တဖၣ်ဆဲးအဖိ ဟ့ၣ်ဂံၢ်ဘါယၤ, တချုးလၢယတဲလီၤတၢ်န့ၣ် ယဃ့တၢ်လၢသရၣ်မုၣ်မုၢ်မုၢ်အဲၣ်ယၤဂီၤဝံၤမးဒီး ယတဲတပျးနၤ, နကဘၣ်ဆိၣ်ဂ့ၤဆိၣ်ဝါဒီးနပှၤဟံၣ်ဖိ, ပှၤတဂၤအတၢ်တူၢ်ဘၣ်ဒီး နဲနကနံၤကမှံန့ၣ် နကမ့ၢ်ပှၤဒ်ကလဲာ်တကလုာ်လဲၣ် ဆိကမိၣ်, နာ်က့န့ၣ် အတြီတအိၣ်ဘၣ်. တ ဒီးလၢပတၢ်ပၢၢ်ဆၢလၢပထံလီၢ်ကီၢ်ပူၤ ပပှၤသိၣ်ဒူသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ မၤကစုအီၣ်ကစုလီၤ. သိၣ်ဒူဖဲလဲၣ်တဖုလဲၣ်န့ၣ် အဝဲသ့ၣ်န့ၣ် ဒိးသန့ၤသးလၢခိၣ်နၢ်, ဒိးသန့ၤသးလၢထံဖိကီၢ်ဖိ, ထံဖိကီၢ်ဖိအတၢ်ဆီၣ်ထွဲ, ထံဖိကီၢ်ဖိအတၢ်အံးထွဲကွီၢ်ထွဲ, အဃိန့ၣ်မးဒီး အဝဲသ့ၣ် အိၣ်မူကန့ၣ် ထီဘိန့ၣ် အဝဲသ့ၣ်တဲဝဲလီၤ. ကမျၢၢ်န့ၣ်အိၣ်ဖျဲၣ်ထီၣ်ဝဲဒၣ်သုးမုၢ်သံၣ်ဘိ, ကမျၢၢ်န့ၣ်အိၣ်ဖျဲၣ်ထီၣ်ဝဲဒၣ်ပဒိၣ်ပပှၢ်, မ့ၢ်ဧါ. အဃိန့ၣ် မုၢ်တဂီၤယအဲၣ်ဒိးတဲဝဲဒၣ် လံာ်တဘ့ၣ်န့ၣ်အဂ့ၢ်န့ၣ် ယဖးန့ၣ် အကွဲးဝဲန့ၣ် တမ့ၢ်တၢ်လီၤတံၢ်လီၤဆဲးဒီးအထွံၣ်ထီၣ်ကွဲးလီၤ. ပှၤကွဲးဒၣ်န့ၣ် ယသ့ၣ်ညါ, ပှၤကွဲးန့ၣ် အဖဲန့ၣ်န့ၣ် အကွဲးလီၤဝဲဒၣ်လၢ ယရဲၣ်ကီၢ်ခဲလၢာ်ခဲဆ့လီၤ. ယဆၢမုၢ်လၢ်လၢတံၤဖိသကိးဖိနီၤ, သုမ့ၢ်ဒီသကိးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အ page တဘ့ၣ်န့ၣ် သုမ့ၢ်စံၣ်တၢ်ဝံၤန့ၣ် အဂ့ၤကတၢၢ်လီၤ. သုမ့ၢ်တစံၣ်ဘၣ်န့ၣ် ခမါယကဟဲက့ၤဒီး အဝဲန့ၣ် ယ record ဒီး ယကဆးပၠးလီၤလၢ အဝဲန့ၣ် ကမျၢၢ်ထံဖိကီၢ်ဖိမဲာ်ညါခဲလၢာ် မ့ၢ်မတၤလဲၣ်. ယသ့ၣ်ညါ, ယသ့ၣ်ညါ ပှၤဝဲန့ၣ်တမ့ၢ်ပှၤကီၢ်ပူၤဘၣ်, ပှၤကီၢ်ချၢလီၤ. အါတက့ၢ်ယကိးလၢပုၢ်ဒ့ ပုၢ်ဒ့န့ၣ် ယဆိကမိၣ်အကဘၣ်နၢ်ပၢၢ်လီၤတၢ်အိၣ်မူလီၤ. ပမ့ၢ်ကိးနၤလၢပုၢ်ဒ့ဒီး ခီပညီနညါကဘၣ်ဘီၣ်ဝဲန့ၣ်မ့ၢ်ဧါ. အဃိန့ၣ် နမ့ၢ်ပှၤလၢမၤသဘံၣ်သဘုၣ်အကန့ၣ် နမၤမ့ၢ်တသ့ဧါန့ၣ် ပှၤမၤဒၣ်ဝဲ ယဆိကမိၣ်တၢ်တိ တၢ်သ့ၣ်ညါနၢ်ပၢၢ်ပအိၣ်မူပၠးသု ပမၤလိပၠးသု ယဆိကမိၣ်သုဘၣ်နၢ်ပၢၢ်ကဲနီၤ. ပပှၤကလုာ်လၢသူၣ်စၢ်သးဘီၣ်လၢလီၢ်ခံတကဲး ပမ့ၢ်ဘၣ်ရဲၣ်ဒီးပှၤတကဲး ဒ်ဒီးပမၤတၢ်တခါတခါဒီး အကဘၣ်ဟံးန့ၢ်မး အဂ့ၤကျါ ဘၣ်တဂ့ၤဒီးတၢ်ဝံၤ တဘၣ်တၢ်နီတမံၤဘၣ်. အဃိန့ၣ် ယဟဲက့ၤတုၤမးန့ၣ် ယကတိၤလီၤဒီးလၢ မ့ၢ်တဲတၢ်ကတိၤလၢာ်န့ၣ် လီၢ်ခၢၣ်သးလီၤ. ကတိၤပဘၣ်မူဘၣ်ဒါ ဒီးယကတိၤဒီးသုးမုၢ်သံၣ်ဘိ ခိၣ်နၢ် သုးဒ့ သုးရ့ၣ် သုးက့ တသ့ၣ်ညါတၢ်နီတမံၤ. တၢ်ကွဲးကန့ၣ်န့ၣ် အဝဲသ့ၣ်အတမံမီၢ်ကွဲးဝဲနီတဘျီ. KNU ကကွဲးထီၣ်လံာ်တဘ့ၣ်လၢ အူကွဲးဧၢ ပတတူၢ်လိာ်လၢနၤလၢ KNU လၢၤဘၣ်, KNLA အလၢၤဘၣ်, မၤလၢနတၢ်ကရၢကရိမ့ၢ် KTA တခီ, ပတနာ်န့ၢ်အီၤသုဘၣ်. ပှၤကွဲးလံာ်ကန့ၣ်န့ၣ် KNU KNLA တကွဲးဝဲဘၣ်, နပှၤ အပှၤကလုာ်ဆၢထၢၣ်ဒီးတၢ်ပၢၢ်ဆၢနံၣ် 70 ဘျဲၣ် အပှၤကလုာ်အထံဖိကီၢ်ဖိဘၣ်ဟးဃ့ၢ်အိၣ်တမှံလၢပှၤထံပှၤကီၢ် ဘၣ်စံၣ်အိၣ်လၢပှၤထံပှၤကီၢ်လၢယိၤကီၢ်ယိၤကီၢ်ကီၢ်ချၢ, အကဟံးထီၣ်လံာ်တဘ့ၣ် အကကွဲးညီညီဖိဒီး အကရၤလီၤဝဲန့ၣ် နာ်တဂ့ၤ ဆိကမိၣ်တဂ့ၤ. အဃိန့ၣ် တၢ်တခါလၢယကတဲန့ၣ် ယသမံသမိးလၢ လီၢ်ခၢၣ်သးတပၤဝံၤမး အဝဲန့ၣ် ယတဲလီၤ. အဃိန့ၣ် ပှၤလၢအမၤသဘံၣ်သဘုၣ်ဘၣ်န့ၣ် ပှၤလၢအကွဲးလံာ်န့ၣ် ပှၤကီၢ်ချၢလီၤ. ပှၤကီၢ်ချၢလီၤ. မၤတသ့နီတမံၤဘၣ်. အိၣ်လီၤဆ့ၣ်နီၤဒီးကွၢ်ဟုၣ်ပှၤညီလီၤ. အဝဲသ့ၣ် အဝဲမ့ၢ်မိၢ်ဂ့ၤပၢ်ဝါဖိလံၤလီၤ. ယတဲဆါန့ၣ် ယကပာ်န့ၢ်အလၤကပီၤဒံး, ယကပာ်န့ၢ်အသရူးသ့ၣ်အလၤကပီၤဒံး. နမ့ၢ်တပာ်ကဲလီၤနသး, နမ့ၢ်တပာ်ကဲနကၠီဒိၣ်, နမ့ၢ်တပာ်ကဲနပှၤကလုာ်ဘၣ်ဒီး နမ့ၢ်အဲၣ်ဒိးဒုးအံၤလီၤန့ၣ် မုၢ်တနံၤနကထံၣ်ပှၤဆးပၠးလီၤနဂီၢ်ဒီးနဂ့ၢ်နကျိၤ. ယဆိကမိၣ်နခဲနမံပၢၢ်လီၤဒံးဘၣ်လၢ မုၢ်တဝါဒံးဘၣ်ယဲ လၢနအိၣ်ပာ်. အဃိန့ၣ် တၢ်လၢယအဲၣ်ဒိးတဲဒုး တဲဒီးတတဲဒ်န့ၣ်ဒံးဘၣ်, ပာ်ဆိဘၣ်ကဲနသရူးသ့ၣ်လၤကပီၤကဲ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် page န့ၣ်, တၢ်လၢနကဒုးအိၣ်ထီၣ်ဝဲဒၣ် KNU ကညီဒီကလုာ် အဝဲန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် page န့ၣ် နကဘၣ်ဟံးန့ၢ်အခွဲးလၢကီၢ်သူလ့ၤပူၤ. ဘၣ်မနုၤလဲၣ် တၢ်ဝဲန့ၣ်မ့ၢ်ဝဲဒၣ် သုးမုၢ် ထံကီၢ်သုးမုၢ်အမံၤ န KNU မ့ၢ်ဝဲဒၣ်ပကညီဒီကလုာ်စၢဖှိၣ်ကရၢ အတၢ်ကရၢကရိအမံၤ နကဟးသူအလွဲသုံးစားတသ့ဘၣ်. KNU ဒီး တၢ်သိၣ်တၢ်သီသဲစးတၢ်ဘျၢလီၤ. အဃိန့ၣ် နအိၣ်လၢနလီၢ်ခံဒီးနကခူထီၣ်န့ၢ်မုၢ်မုၢ်အ့ခံ, ဒီးမုၢ်မုၢ်အ့ ကဟ့ၣ်ကူၣ်နၤလၢကွဲး ကွဲးဘျီယကပာ်ဖျါန့ၣ် အလီၢ်တအိၣ်ဘၣ်, သုမၤကန့ၣ်တသ့ဘၣ်. ဒီးယအဲၣ်ဒိးတဲဃုာ်မုၢ်မုၢ်အ့တဘျီဃီ, နလီၢ်ကီ နကမျၢၢ်ဖိအဲၣ်နၤ, နမ့ၢ်လီၢ်ကီကမျၢၢ်ဖိအဲၣ်န့ၣ် တိၤဆါနကမျၢၢ်တဂ့ၤ. နကမျၢၢ်ဖိန့ၣ်မ့ၢ် ပှၤတၢ်လဲၤခီဖျိပှၤအိၣ်လၢဒဲကဝီၤ ပှၤဟဲ ပှၤမ့ၢ်မ့ၢ်ဒီးမဲာ်ထံမဲာ်နိ ပှၤဟဲအိၣ်လၢကီၢ်ချၢဒ်သိးနၤလီၤ. နဖျိကၠိတဖျိကၠိပတခဲ, နတလဲၤဟ့ၣ်ဒီးပှၤညီမ့ၢ်ဘၣ်, ပှၤကစၢ်ဘၣ်ဖံးအီၣ်မၤအီၣ်ကိးဂၤဒဲးလီၤ. ဒီးပှၤတၢ်သူၣ်အိၣ်သးအိၣ်သ့ၣ်တဖၣ်န့ၣ် အဟဲပၢၢ်ထီၣ်လၢပှၤသးကံၢ်ပူၤ, ပှၤဆိကမိၣ်ကမှံဒီး ယပှၤကလုာ် KTLA, ယပှၤကလုာ် KNLA, ယပှၤကလုာ် KNDO, ယပှၤကလုာ် PC DKBA သ့ၣ်တဖၣ်န့ၣ် မ့ၢ်တၢ်တူၢ်ဘၣ်ဒ်သိးပှၤလီၤ. ဒီးပနၢ်ဟူအဆိးက့ ပနၢ်ဟူအဘၣ်ဒိအဃိန့ၣ် ပသးအိၣ်မၤစၢၤအီၤလီၤန့ၣ် စ့ဖိတပီၢ်တကလးတမၢန့ၣ် အိၣ်လၢပှၤစ့ဒၢပှၤထုးဒီးပှၤဟ့ၣ် အဝဲန့ၣ်တၢ်အဲၣ်သ့ၣ်တဖၣ်ပုၢ်ဒီးယွၤလီၤလၢအပှၤကလုာ်အသိၣ်ဒူဖီခိၣ် အတမ့ၢ်လၢသရၣ်အူကွဲးလဲၤဃ့န့ၢ်ဆိဝဲ နဘၣ်ဟ့ၣ်လီၤတပီၢ် နဘၣ်ဟ့ၣ်လီၤယဲၢ်မၢ နဘၣ်ဟ့ၣ်လီၤတကလး နီတဘျီ ထီဘိန့ၣ် ယတဲဝဲဒၣ် တၢ်တိစၢၤမၤစၢၤဟဲလၢမုၣ်ကမဲဖိဃဲ တၢ်ဘၣ်မူဘၣ်တီၢ်န့ၣ် ထီဘိန့ၣ် ယၤန့ၣ် ယဒိကနၣ်ပှၤလၢအမၤစၢၤတၢ်ကလုၢ်, ပှၤလၢအမၤစၢၤတၢ်ကလုၢ် မ့ၢ်တဲအသရၣ်ဧၢ, စ့တကလးအံၤန့ၣ် တကလးတမၢန့ၣ် အတမၢန့ၣ်ဟ့ၣ်လီၤပှၤလၢအလဲၤထုးစ့, တကလးန့ၣ် ဆှၢန့ၢ်လၢတုၤဖဲန့ၣ်နီၤန့ၣ် သံကွၢ်ပှၤလၢအမၤစၢၤတၢ်ကိးဂၤဒဲး ယဆှၢန့ၢ်အစ့တတုၤတအိၣ်နီတဂၤဘၣ်. ပှၤလၢအမၢယၤသ့ၣ်တဖၣ်န့ၣ် အတကတိၤဒုၣ်ဒွဲၣ်စ့အၢယၤဒ်သိးသုတဟ့ၣ်လီၤယၤတၢ်မၤဘူၣ်တပၢဒၣ်လဲာ် သုတဟ့ၣ်ဘၣ်န့ၣ် သုကဘၣ်တိၢ်န့ၣ် အလီၢ်တအိၣ်ဘၣ်. အဃိန့ၣ် ယတဲမုၢ်မုၢ်အံၤ ယအဲၣ်ဒိးဃ့ဝံသးစူၤနၤတခါလၢ တၢ်ကစီၣ်လၢနကတိၤလီၤမးလၢနဖးလံာ်ဝဲန့ၣ် နမ့ၢ် remove ဒီး remove, နမ့ၢ်တ remove ဘၣ်န့ၣ် နကဒိးန့ၢ်ဘၣ်တၢ်သူၣ်က့ၣ်သးကါ တၢ်သူၣ်ဆါသးဆါ တၢ်သူၣ်ဟ့သးဟ့, နမ့ၢ် remove အီၤန့ၣ် နကန့ၢ်ဘၣ်တၢ်အဲၣ်တၢ်ကွံ. ဘၣ်မနုၤအဃိလဲၣ် ယအဲၣ်ဒိးတဲလၢ ယတဟ့ၣ်နၤခွဲးလၢ နဖးဖျါထီၣ် နဖးဖျါထီၣ်လံာ်သ့ နတၢ်ခွဲးတၢ်ယာ် နဖးဖျါထီၣ်ခီ, နာ်က့န့ၣ် နလဲၤပာ်လီၤလၢယဂီၢ်ဒီးနဖးဖျါထီၣ်လံ. ယဖျီၣ်ခိၣ်ဖျီၣ်ဝဲန့ၣ် အန့ၣ် KNLA အ crime နဝဲ အတမ့ၢ် KTLA အ crime ဘၣ်, တမ့ၢ် KNU crime ဘၣ်, KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အ crime ဒီးယမုၢ်ဂၤဖါတံၢ်ယဖိဒိၣ်ကၢ်လံဒၣ်လဲာ်ခဲန့ၣ် အအိၣ်လၢ KNLA အပူၤ, မ့ၢ်ပှၤဘၣ်မူဘၣ်ဒါဖးဒိၣ် တတဲပျးနၤဘၣ်. အအိၣ် နယၢၤထီၣ်ဒၣ်လဲာ်အမံၤတဘျုးဘျီညါ နတသ့ၣ်ညါလီၤနသးဘၣ်ဟီ. ယဖိဒိၣ်ယမုၢ်ဂၤဖါတံၢ် ယမုၢ်တခွါမၤတၢ်လၢ KNDO အိၣ်, မၤတၢ်လၢ KNLA အိၣ်, ဒီးကဲထံဖိကီၢ်ဖိကဲကမျၢၢ်လၢဖီန့ၢ် KNLA အမံၤအိၣ်, ဝံန့ၢ် KNLA အပီၣ်တၢ်အိၣ်. ပမၤတမီၢ်န့ၣ်ညါ ပဟံၣ်ဖိဃီဖိတၢ်လီၤစၢၤလီၤစၢၤ ပ generation န့ၣ် ပမၤကန့ၣ်, ပတလီၤစၢၤလၢတၢ်လံၣ်အီၣ်ဆၣ်လံၣ်အီၣ်ကျိၣ်လံၣ်အီၣ်စ့ဘၣ်, ပတလီၤစၢၤလၢတၢ်မၤအီၣ်မုၢ်ကျိၤဝဲၤကွာ်ဘၣ်. ပလီၤစၢၤလၢပန့ၢ်ဘၣ်တၢ်အဲၣ်တၢ်ကွံလၢကမျၢၢ်လၢမၢပှၤဒီးပကဲဘၣ်တိၢ်ဖိတဘိဒီးပှၤကယီၢ်ပှၤအဂီၢ်, မ်ဒ်သိးယတဲလီၤ မၤသရီတပါဒ်မၤတသ့ဘၣ်. နယီၢ်သ့ နထူတံၢ်သ့ နပီၣ်သ့ ဒ်သိးနကလဲၤတုၤထံဂီၢ်ခီဂီၢ် အမၤစၢၤနၤသ့. နာ်က့ နကပဲာ်ကၤဝံၤအီၤ နကမၤဒ်သိးပှၤလၢလီၢ်ခံတဖုဟဲသုတသ့န့ၣ် နမၤတသ့ဘၣ်. အဃိန့ၣ် နတဲဆါသ့နမၤသ့ နစီၤကၤတသ့ဘၣ်. အဃိန့ၣ် ယအဲၣ်ဒိးတဲဝဲဒၣ်သရၣ်မုၣ်လၢ နဖးဖျါထီၣ်လံာ်န့ၣ် နပာ်ဖျါထီၣ်ယဂီၢ်န့ၣ် အဒ်သိး ယသ့ၣ်ညါတထံၣ်ဃီလၢနတၢ်ပာ်သး ယသ့ၣ်ညါတထံၣ်ဃီလၢ အီ ကွၢ်ပှၤတဂၤအံၤလီၤ. ပှၤတဂၤအံၤလီၤ. ပှၤကွဲးအဂ့ၢ်န့ၣ် ပှၤတဂၤအံၤလီၤန့ၣ် အဖျါဝဲဒၣ်န့ၣ်. အဃိန့ၣ် နသူ social media နနၢ်ပၢၢ် social media အလီခဲလၢာ်က့ၤလီၤ ယဆိကမိၣ်နီၤ. နဖးကလီၤကျိာ်ဘၣ် နဒုးထီၣ်န Facebook account မ့ၢ်ဂ့ၤ နဒုးထီၣ်န YouTube account မ့ၢ်ဂ့ၤ အအိၣ်ဒီးတၢ်သိၣ်တၢ်သီ ပှၤတၢ်ပှၤဝဲ ပှၤယိးသ့နာ်က့န့ၣ်က့ ပှၤ block နာ်က့န့ၣ်က့ တမ့ၢ်တၢ် ပတဲလဲၣ် တမ့ၢ်ဝဲဒၣ်တၢ်လၢ အကဆှၢနၤမူခိၣ်ဘီမုၢ်ဘၣ်. ဒီးခံခါတခါန့ၣ် တၢ်လၢနကန့ၢ်ဘၣ်က့ၤ တၢ်လၢနတဲဝံၤ န Facebook မ့ၢ် block မ့ၢ်ဂ့ၤ န YouTube မ့ၢ် block မ့ၢ်ဂ့ၤ တၢ်လၢနကန့ၢ်ဘၣ်က့ၤတခါ တၢ်သးဟ့လၢအအိၣ်တ့ၢ်လၢနလိၤ ဒီးနဟံၣ်ဖိဃီဖိအလိၤ. မ့မ့ၢ်ယၤန့ၣ် ယ Facebook မ့ၢ် ယ YouTube ဟါမၢ်အရ့ဒိၣ်ဘၣ် ယအိၣ်တ့ၢ်လၢတၢ်အဲၣ်တၢ်ကွံလၢယကမျၢၢ်ထံဖိကီၢ်ဖိနာ်န့ၢ်အီၤယၤ နာ်န့ၢ်အီၤယၤလၢပှဲၤလီၤ. အခဲနကွၢ်ဟုၣ်ကကတသီခံသီ ဝဲခါထူၣ်ကီၢ်သိန့ၣ် ကဘၣ်ဖျါထီၣ် မတၤမၤလဲၣ်, မတၤဆၢထၢၣ်တီခိၣ်ရိၣ်မဲလဲၣ်, မတၤပာ်ဖှိၣ်မၤသကိးလဲၣ်, အမံၤကဘၣ်ကွဲးလီၤအသးလၢလၢၢ်ထူလိၤ. ပမၤလၢကီၢ်စၢၣ်တၢ်လံၣ်အီၣ်ပှၤ ဘၣ်ဆၣ်န့ၣ် နလဲၤဒီးအဂ့ၢ်အကျိၤ ခိၣ်နၢ်အိၣ် ခိၣ်နၢ်သရၣ်သမါ committee အိၣ် ကမၤဒၣ်ဝဲ ပကခိးလၢတၢ်ဝံသးစူၤ ပှၤလၢအမၤစၢၤတၢ်တတဲအနီတဂၤဘၣ်. အိၣ်ခုၣ်ယုၢ်လီၤ ခိးလၢတၢ်ဝံသးစူၤလီၤ ပှၤလၢအနၢ်ဝဲနၢ်ဟူတၢ်လီၤ. ပှၤလၢအတနၢ်အိၣ်န့ၣ် ယဟံးအသၢဘျီန့ၣ် ဒ်သိးလၢပနၢ်တဒုလၢနလဲၤဒုးကွၢ် TV န့ၣ် တၢ်လၢပနၢ်န့ၣ် အအီၣ်နီၣ်လီၤ အကွၢ် TV အတနၢ်ပၢၢ် TV တၢ်ကစီၣ်ဘၣ်. ပရှင်းပြလၢတၢ်ဝံသးစူၤ ပရှင်းပြလၢတၢ်သူၣ်အိၣ်သးအိၣ်သးဒီဖျၢၣ် နရှင်းပြဝံၤဘၣ်လီၤလီၤ. အဝဲန့ၣ်ပှၤတဲပနၢ်ကွၢ် TV တနၢ်ပၢၢ်တၢ်ကစီၣ်ဘၣ်. အဃိန့ၣ်န့ၣ် ပှၤလၢအတမၤစၢၤတၢ်န့ၣ် အကိာ်ပူၤလဲၤဒိၣ်မး တၢ်အဲၣ်ဒိးသ့ဒိၣ်မး မၤဒ်သိး အဝဲသးမၤတၢ်လဲၤလဲၤအပူၤစၢ်န့ၣ် ဆဲးကဖိသၣ်ဒိၣ်မး ဘၣ်ဆၣ်န့ၣ်န့ၣ် လၢအပူၤန့ၣ် တကိးတရိလီၤ. ပှၤလၢအမၤသကိးဒီးယၤသရၣ်ဒိၣ်သမါထီမုၣ်ကမဲဖိဃဲတံၤသကိးလီၤအဲၣ်လီၤကွံသ့ၣ်တဖၣ် ယခိၣ်ယနၢ်ယသရၣ်သမါ မိၢ်ပၢ်လၢအအိၣ်လၢထံလီၢ်ကီၢ်ပူၤ ဟဲလၢကီၢ်ချၢသ့ၣ် ယ respect ကိးဂၤဒဲး. ဘၣ်မနုၤလဲၣ် ပှၤတကျါန့ၣ် ဟဲဒီးအတၢ်လဲၤခီဖျိ ဟဲဒီးအတၢ်သ့တၢ်ဘၣ် ဟဲဒီးအတၢ်တူၢ်ဘၣ် အဟဲတုၤလၢကီၢ်ချၢဒီး အကနၣ်နတၢ်ကစီၣ်ဒီး နကဘၣ်ဆိၣ်လီၤပူၤပူၤ နကဘၣ်တဲပူၤပူၤ အလီၢ်တအိၣ်ဘၣ်. ပှၤသ့ၣ်တဖၣ်န့ၣ်လီၤ အကနၣ်န YouTube ပှၤသ့ၣ်တဖၣ်န့ၣ်လီၤ အကနၣ်နတၢ်ကစီၣ်အဃိန့ၣ် နတၢ်လဲၤကျဲသ့ ပှၤတကနၣ်နၤနီတဂၤန့ၣ် တၢ်အိၣ် zero နတတဲသၢသီဘၣ်န့ၣ် နဟါမၢ်လီၤ မ့ၢ်ဧါ. အဃိန့ၣ်န့ၣ် မ့မ့ၢ်ယအဲၣ်ဒိးတဲလၢ နဖးဖျါထီၣ်လံာ် နတပာ်ဖျါလၢလံာ်ဘၣ်, နပာ်ဖျါလၢယဂီၢ်, ယတဟ့ၣ်နၤအခွဲးဘၣ်, not along for you, နဝဲ, ယတဟ့ၣ်နၤအခွဲးလၢနပာ်ဖျါထီၣ်ယဂီၢ်ဒီးနဖးဖျါလံာ်ဘၣ်. အဃိန့ၣ် တၢ်တဘ့ၣ်နမ့ၢ် delete delete အမ့ၢ်တၢ်ဂ့ၤကတၢၢ်လၢနဂီၢ်, နမ့ၢ်တ delete ဘၣ်န့ၣ် အဝဲန့ၣ်ကမ့ၢ်တၢ်သးဟ့တၢ်သးက့ၣ်တၢ်သးဆါလၢနဂီၢ်, အကတုၤအိၣ်နၤ တပှၢ်တၢၢ်လီၤ. ဘၣ်ဆၣ်န့ၣ်န့ၣ် တၢ်ဂီၤဖိလၢနမၤအီၤတဘ့ၣ်န့ၣ်န့ၣ် အကကဲဘျုးလၢနဟံၣ်ဖိဃီဖိ, တၢ်အီၣ်တၢ်အီပှ့ၤမ့ၢ်ဂ့ၤ, ကအိၣ်မူကသ့တစိၤသး, မ့ၢ်ကဲဘျုးလၢနဟံၣ်ဖိဃီဖိအဂီၢ်ဒီးနဖိမုၣ်ဖိခွါလီၤစိၤအဂီၢ်ဟီန့ၣ်, ယဟ့ၣ်နၤခွဲးပာ်ဃာ်အီၤ, ကကဲဘျုးဒၣ်ဝဲလၢနဟံၣ်ဖိဃီဖိအဂီၢ်, ကကဲဘျုးဝဲနနီၢ်ကစၢ်အဂီၢ် တၢ်လဲၤတၢ်က့ၤအဂီၢ် ပာ်ဃာ်. မ့ၢ်တကဲဘျုးလၢနဟံၣ်ဖိဃီဖိအဂီၢ်ဒီး မ့ၢ်ကဲဘၣ်ဖုးတၢ်သူၣ်ဟ့သးကါ ဒီးတၢ်တမုာ်တလၤဘၣ်န့ၣ် remove ကွံာ်အီၤလၢအချ့ဆိကတၢၢ်န့ၣ် မ့ၢ်တၢ်ဂ့ၤလီၤ. အဝဲန့ၣ်ယဃ့ request နၤ, ပမ့ၢ်ကညီတဲပညီကျိာ်လီၤ. ပတတဲပှၤကျိာ်ဘၣ်ဂၤဘၣ်, ပတဲပကညီကျိာ်လီၤ, ပနၢ်ပၢၢ်လီၤပသးလီၤ. အဃိန့ၣ် ယလဲၤဟးလိာ်ကွဲဒီးသူၣ်ဖှံသးညီနီၤ, ဒီးခိၣ်ဒီးနၢ်ဒီးတံၤဖိသကိးဖိ ပမၤကီးဒီး ပမၤပတဲသကိးတၢ်လၢပကမၤစၢၤပပှၤကလုာ်, ပကညီဒီကလုာ်လီၤဃံၤ ပကဝံၤဒီးကလဲၣ်, ပ KTLA လီၤဃံၤ ပကဘၣ်မၤစၢၤကလဲၣ်, ပ KNLA KNDO ဂဲၤပျုၢ်ဂဲၤဆှး, သုးက့တၢတုၤလၢသုးက့တၢခံသၢ, ဃု, နွံဒီးလွံၢ်ဒ်ပထံၣ်လၢတဟူးဂဲၤအါဘၣ်ဒီး ပတတဲဆါဘၣ်, ပတဲဝံၤလံဒီး ပတတဲဆါသုဘၣ်, နန့ၣ် ပတမၤစၢၤဒံးဘၣ်. ဘၣ်ဆၣ်န့ၣ် တၢ် draw လီၤဒ်သိးလၢ ပတၢ်ကရၢကရိတၢ်ပာ်ပနီၣ်ဝဲဒၣ်ခံကလီကလီန့ၣ် မ့ၢ်တုၤန့ၣ်ပဟ့ၣ်လီၤ. အမ့ၢ်တုၤန့ၣ်ပဟ့ၣ်လီၤ. ခီဖျိလၢတတုၤဒံးဘၣ်ဒီး ပတဟ့ၣ်ဒံးဘၣ်. ဘၣ်မနုၤလဲၣ်န့ၣ် ခဲ ပခိၣ်သးဃံဒီးပတၢ်ဆိကမိၣ်န့ၣ် အါလၢပသုးက့တၢနကွၢ်အံၤ သုးက့သၢန့ၣ် မ့ၢ်ကဘီယူၤခးလီၤဘၣ်ဖိတၢ်ထီၣ်တဲာ်ခိၣ်ပီၣ်နၢ်ကၤ တၢ်သ့ၣ်တဖၣ်န့ၣ်ခီ ပဘၣ်တဲလၢဝါဃံအဂ့ၢ်တခီ သုတဘၣ်ဟဲဃုထီၣ်သု လၢသရၣ်အူကွဲၤန့ၣ် ပှၤဝဲဒၣ်ယကဘၣ်မၤဟါမၢ်ကွံာ်အီၤလီၤ. ပှၤဝဲဒၣ် ယကဘၣ်ကွဲးဟးဂီၤလီၤ. တန့ၢ်ဘၣ်. ယဒိးန့ၢ်ဘၣ်တၢ်အဲၣ်တၢ်ကွံလၢမိၢ်ပၢ်သရၣ်သမါ မုၣ်ကမဲဖိဃဲသရၣ်ဒိၣ်သမါထီဒီဒူၣ်, ယကစၢ်ယမံဒၣ်လဲာ် ယမ့ၢ်တဘၣ်တၢ် ယသရၣ်ဒိၣ်သမါထီသ့ၣ်တဖၣ် ယတံၤသကိးသ့ၣ်တဖၣ် မုၣ်ကမဲဖိဃဲသ့ၣ်တဖၣ် ဘၣ်ဃ့ဘါထုကဖၣ်လၢယဂီၢ် ယသ့ၣ်ညါ ယသ့ၣ်ညါလၢပှဲၤလီၤ. အဃိန့ၣ် သုကဟဲဘျၢၣ်လီၤယၤတဂၤခံဂၤ သုကဟဲကွဲးလီၤလံာ်မကီမကဲန့ၣ် သနာ်ဒီးပယီၤတဲဒၣ် သးကညီၤဒိၣ်မး. အဃိန့ၣ် ယချုးတဲန့ၣ် ယတဲဒၣ်လၢထံလီၢ်ကီၢ်ပူၤ ယသံကွၢ် အဝဲသ့ၣ် KNU န့ၣ် အတၢ်မၤတမၤကန့ၣ်ဘၣ်, KNLA အတၢ်မၤတမၤကန့ၣ်ဘၣ်, KTLA မၤကန့ၣ်ဘၣ်. ပှၤလၢအမၤကန့ၣ် ပှၤကီၢ်ချၢလၢအအီၣ်မ့ၤဒီးမဲာ်ထံမဲာ်နိတဘျီဂၤ တသ့ၣ်ညါလီၤတၢ်အိၣ်မူဟဲအိၣ်လၢဘျီဒီး လီၤလဲၤအသး အိၣ်လၢပှၤတဝၢဒီးမၤတၢ်တသ့နီတမံၤမံၤ, ဟးဆဲးကဖိသး, နာ်က့န့ၣ် ယမ့ၢ်ပှၤလၢအအဲၣ်သုကိးဂၤဒဲးလီၤ. ဘၣ်မနုၤအဃိသုအဲၣ်ဆဲးယၤတသ့ဘၣ်န့ၣ် ယနၢ်တပၢၢ်ဘၣ်. ယတမၤကမၣ်သုဘၣ်. ယတမၤမၤသုဘၣ်. ယပှၤကလုာ်အဂီၢ်ယဆၢထၢၣ်လီၤ. ဒ်သိးယတဲဝဲကတသီခံသီသုကွၢ်, ပပှၤကလုာ်လၢအမၤတၢ်ဂ့ၤအမံၤအိၣ်ပှဲၤဂၤလဲၣ် ကဖျါထီၣ်ဖဲန့ၣ် မိၢ်လံမိၢ်ပှၢ်လၢပထံလီၢ်ကီၢ်ပူၤ ပတအဲၣ်ဒိးလၢကဟံးကၠိဟံးကမီၤလၢထံလီၢ်ကီၢ်ပူၤတၢ်နီတမံၤဘၣ်. ပအဲၣ်ဒိးဟံးလၤကပီၤတခါလၢ ယမၤဘၣ် ယမ့ၢ်လၢဝဲဆၢလၢကီၢ်ချၢန့ၣ် ယမၤဘၣ် ယက့ၤမၤစၢၤဘၣ်ဒံးယပှၤကလုာ်, ယက့ၤမၤစၢၤဘၣ်ဒံး ယသုးမုၢ်သံၣ်ဘိ, တၢ်လၤကပီၤဝဲန့ၣ်လီၤ လိၣ်ဘၣ်. ယတဲစၢၤဘၣ်ဒံး ယတဲန့ၢ်ခဲဘၣ်ဒံး ယလဲၤကတိၤဘၣ်တၢ်ဒ်လၢ embassy ဒံး ယလဲၤကတိၤဘၣ်ဒ်လၢအဝဲန့ၣ် government ဒံး လၢယပှၤကလုာ်အဂီၢ် ပပာ်ကဖၢပသးတခါန့ၣ်လီၤ. ဘၣ်ဃးလၢတၢ်စိတၢ်ကမီၤ ဘၣ်က့ၤပၢကီၢ်သူလ့ၤဧါ, ဘၣ်က့ၤပၢတၢ်မနုၤမနုၤန့ၣ် ယခိၣ်နူာ်န့ၣ် ယတဆိကမိၣ်နီတဘျီဘၣ်. ယထီဘိန့ၣ် ယပာ်လီၤသး ယမ့ၢ်ပှၤဘၣ်မူဘၣ်ဒါ ယမ့ၢ်အိၣ်ဖဲလဲၣ်, ယအိၣ်လၢဒဲကဝီၤ ယမ့ၢ်ပှၤဘၣ်မူဘၣ်ဒါစ့ၢ်ကီး, ယအိၣ်လၢသုးမုၢ်သံၣ်ကျါ ယကဲစ့ၢ်ကီးပှၤဘၣ်မူဘၣ်ဒါ, ယဟဲလၢပှၤတဝၢလၢကီၢ်ချၢ ယကဲစ့ၢ်ကီးပှၤဘၣ်မူဘၣ်ဒါ. ဘၣ်ဆၣ်န့ၣ် ပပှၤဘၣ်မူဘၣ်ဒါန့ၣ် ပကဲဘၣ်မူဘၣ်ဒါ ပကဘၣ်သုးဆးလၢအလီၢ်ဘၣ်. ပကဲပှၤဘၣ်မူဘၣ်ဒါန့ၣ် ပကမ့ၢ်တၢ်ခ့တၢ်ပှၤ, ပတမ့ၢ်ပကဲကၠီၤလိာ်ကၠီၤပၤ ဖီၣ်ဃာ်မုၢ်ဖီၣ်ဃာ်လါဒီးမူလီၤကၠိဘၣ်. အဃိန့ၣ် ယအဲၣ်ဒိးတဲ ပကဲထီၣ်ခိၣ်ကဲထီၣ်နၢ်န့ၣ် ပမ့ၢ်တၢ်ခ့တၢ်ပှၤ, ပမ့ၢ်ထံဖိကီၢ်ဖိခ့ပှၤ, ထံဖိကီၢ်ဖိမၤတမုာ်ပဘၣ်မၤ, ထံဖိကီၢ်ဖိလဲၤတမုာ်ပဘၣ်လဲၤ. အဃိန့ၣ် ပကဲတၢ်ခ့တၢ်ပှၤ, အဃိပကဲခိၣ်ကဲနၢ်, ပကိးလီၤသးလၢခိၣ်လၢနၢ်န့ၣ် ပမ့ၢ်တၢ်ခ့တၢ်ပှၤ လၢတၢ်ကမၢအီၣ်ပှၤအဂီၢ်, တၢ်ကယီၤတံၢ်ပှၤအဂီၢ်, တၢ်ကသူအီၣ်ပှၤအဂီၢ်, ပှၤလဲၤတသ့အလီၢ်ပကဘၣ်လဲၤ, ပှၤမၤတဘၣ်အလီၢ်ပကဘၣ်မၤဘၣ်. အဃိန့ၣ် ထီဘိန့ၣ်သ့ၣ်ညါ leadership skill ပမၤလၢပပှၤကလုာ်အဂီၢ်ဒီးပထံကလီၢ်အဂီၢ်န့ၣ် ပတလိၣ်ဖျိ university ဘၣ်. လၢနသးက့ၤပူၤနတၢ်အဲၣ်တၢ်ကွံမ့ၢ်ဟဲထီၣ်န့ၣ် နပှၤကလုာ်အဂီၢ်လီၤ. နဲနမ့ၢ်ဖျိ university ဂ့ၤ, နမ့ၢ်ဖျိတၢ်မနုၤဂ့ၤ, နတၢ်အဲၣ်တၢ်ကွံလၢကပုာ်လီၤလၢနပှၤကလုာ်အဂီၢ်မ့ၢ်တအိၣ်ဝဲန့ၣ် garbage လီၤ. Recycle ပတသူန့ၣ် garbage ပျးလီၤ. မ့မ့ၢ်လၢ recycle န့ၣ် ပကဘၣ်က့ၤသူဂ့ၤနၤဒံး. အဃိန့ၣ် ယအဲၣ်ဒိးတဲဝဲဒၣ်နီၤ, တၢ်လီၤယကတဲအကထီတကဲး, ဘၣ်ဆၣ်န့ၣ်န့ၣ် ယဃ့ကညး ယခိၣ်ယနၢ်သရၣ်သမါ ဖိမုၣ်ဖိခွါ မုၣ်ကမဲဖိဃဲ ပှၤဆူးပှၤဆါ လၢတနီၤကဆူးကဆါကအိၣ်လၢကဒ့ခိၣ်ကဒိကနၣ်ယၤအိၣ်, ယဃ့ဝံသးစူၤသု, တၢ်ကတိၤန့ၣ် ယတဆိဘၣ်န့ၣ် ယအဲၣ်ဒိးထံၣ်လၢအဂ့ၤကတၢၢ်လီၤ. ဘၣ်မနုၤလဲၣ် ယတချုးတဲန့ၣ် ယတဲဒီးသရၣ်ဒိၣ်သမါထီသ့ၣ်တဖၣ်စ့ၢ်ကီး, တချုးယတဲ ယတဲလၢထံလီၢ်ကီၢ်ပူၤခိၣ်နၢ်စ့ၢ်ကီး, အဝဲသ့ၣ်စံးယၤကရၢဒီကလုာ်စၢဖှိၣ်ကရၢမ့ၢ်ဂ့ၤ, KNLA မ့ၢ်ဂ့ၤ, အတၢ်ကတိၤကန့ၣ် တကတိၤဘၣ်, ကကွဲးအဖိလံၤ အဖိလံၤဆိလီၤဒၣ်လဲာ် အဖိလံၤတဲဟးဂီၤဒၣ်လဲာ်, သုနၢ်ဟူအတဲဆၢသုတဲာ်တဲာ်ဖျုးဖျုးဧါ. သုတဲဟးဂီၤသုးခိၣ်ကျၢၢ်နၢၤဒါတဲာ်တဲာ်ဖျုးဖျုးဆါဆါဘျါဘျါ အက့ၤဆိကဒါသုဧါ, ဆိဘၣ်. အဃိန့ၣ် ပဝဲပကဲထံဖိကီၢ်ဖိန့ၣ် ပမၤစၢၤပသုးမုၢ်သံၣ်ဘိမ့ၢ်ဂ့ၤ ပဟ့ၣ်ဂံၢ်ဘါသုးမုၢ်သံၣ်ဘိန့ၣ် ဘၣ်မၤလီၤအဲၣ်သးက့ၤ ဘျီခီန့ၣ် အတလီၤအဲၣ်လၢၤဘၣ်အခါန့ၣ် အလီၤဆါမဲာ်န့ၣ် သုးမုၢ်သံၣ်ဘိသးဘၣ်ဒိက့ၤ. အဃိန့ၣ် ပှၤကွဲးလံာ်ဝဲန့ၣ်မ့ၢ်ဒၣ်ပှၤကီၢ်ချၢ ဒီးအကမ့ၢ်ဝဲဒၣ် အပ့အယိာ်ဒီးသရၣ်မုၣ်မူအ့လီၤ. ခီပညီန့ၣ် ယကကွဲးနဲနခီဖး မ့မ့ၢ်အဂီၢ်န့ၣ်တဘ့ၣ် ကိးတဂ့ၤ, တၢ်ဂီၤန့ၣ် ပှၤကိးဂၤဒဲးအိၣ်ဒီး Facebook ပပာ်လီၤတၢ်ဂီၤန့ၣ် ပပာ်လီၤဒ်သိး ပမ့ၢ်သံ, ယမ့ၢ်သံဘၣ်ဖုးလံန့ၣ် ယဖိမုၣ်ဖိခွါလံၤဖိပိာ်ပလူခံနဆိအနံၣ် 100 200 ကက့ၤကွၢ်အီၤ ယပၢ်ယဖုယဖံယတံၤ ကကွၢ်ဒီးဒ်န့ၣ်အဂီၢ်လီၤ. တမ့ၢ်လၢပှၤကစီၣ်ညါမၤဃံမၤလၤသးတပာ်လီၤဘၣ်. သုလဲၤဟံးထီၣ်တၢ်ဂီၤ လၢပှၤဒိးမုၢ်ဒိးပယီၤတၢ်ဂီၤဖိတဘ့ၣ် ပှၤပာ်လီၤ သုဟံးထီၣ်သု ID သုပာ်လီၤ တၢ်လီၤနံၤ, သုမ့မ့ၢ်ပှၤလၢအဝဲ အဆိကမိၣ်တၢ်တုၤအကွၢ်တၢ်ဖျါန့ၣ် အသုတမၤတၢ်ကန့ၣ်ဘၣ်. သုတမၤတၢ်ကန့ၣ်ဘၣ်. ဘၣ်မနုၤလဲၣ်န့ၣ် ပှၤတဂၤအ Facebook နကလဲၤနုာ်လီၤခီ ဟံးတၢ်ဂီၤနဟံးသ့န့ၣ်, တၢ်ပတ block ပတလီၤဃာ်ဒီး နဟံးသ့န့ၣ်, ဝဲန့ၣ်ပက့ၤနုာ်လီၤန page ပကွၢ်နဂီၢ်အိၣ်ဒီး ပဟံးသ့န့ၣ်, ဘၣ်ဆၣ်န့ၣ် ပကလဲၤဟံးနဂီၢ် ပဘၣ် ID မၤတၢ်ဆၢကတီၢ်လၢာ် ပတမၤဘၣ်. ကတိၤန့ၣ်တဲလၢပကတိၤဆါခိၣ်နၢ်, တၢ်လၢခိၣ်နၢ်န့ၣ် ပတဲဝံၤလံ, တၢ်လၢခိၣ်နၢ်န့ၣ်မ့ၢ်ဒၣ်ထံဖိကီၢ်ဖိအတၢ်ခ့တၢ်ပှၤလီၤ. နမၤတၢ်မ့ၢ်တဘၣ်ဘၣ် ပှၤဘၣ်တဲ, နမၤတၢ်မ့ၢ်တလိၣ်ဘၣ် ပှၤဘၣ်တဲ, အန့ၣ်ထံဖိကီၢ်ဖိတဲ, ပတူၢ်လိာ်သ့, ဒ်သိးပဟဲအိၣ်ဖဲကီၢ်တဘ့ၣ်အံၤအပူၤန့ၣ် ခိၣ်နၢ်ပဒိၣ်ပပှၢ်မၤတၢ်တဘၣ်ဘၣ် နဘၣ်တဲ, တၢ်လၢပဒိၣ်ပပှၢ်မၤတဘၣ်ဒ်အစဲးထိမံၤမ့ၢ်ကမၣ်တတိၢ်န့ၣ်, တၢ်လၢ နိုင်ငံရေး န့ၣ် တချက်မှ တသဲးသွား, တၢ်လၢထံရူၢ်ကီၢ်သဲးမ့ၢ်ကမၣ်တထံၣ်န့ၣ် တၢ်အိၣ်မူတစိၤနကတၢၢ်လီၤ. အဃိန့ၣ် ဝဲပဟဲအိၣ်လၢကီၢ်ချၢန့ၣ် ပမ့ၢ်ဒၣ် ကညီဖိ ပထံပကီၢ်လၢထံလီၢ်ကီၢ်ပူၤတအိၣ်ဘၣ်န့ၣ် ဝဲပထံပကီၢ်တအိၣ်ဘၣ်. ပပှၤကလုာ်လၢန့ၣ်အီၣ်ဘၣ်မ့ၢ်မဲာ်ထံမဲာ်နိန့ၣ်လၢပသးဘၣ်တံာ်တာ်, ဒီးပပှၤကလုာ်မ့ၢ်ဟီၣ်မ့ၢ်ယဲၢ် ပမ့ၢ်ထံၣ်လၢပမဲာ်ချံန့ၣ် ပသးကတံာ်. အဃိဒီးပဆၢထၢၣ်တူၢ်ဆါသး ပဟံးတၢ်ဆၢကတီၢ်လၢပပှၤကလုာ်အဂီၢ်စ့ၢ်ကီး, ပနီၢ်ခိနီၢ်သးပကစၢ်ပဘၣ်မၤအီၤ, ဘၣ်ဆၣ်န့ၣ်လၢပပှၤကလုာ်အဂီၢ်န့ၣ် ပဘၣ်ဟံးတၢ်ဆၢကတီၢ်လီၤဆီဒံး, ပဘၣ်တူၢ်ဆါသးဒံး, ပဘၣ်ကိးမံၤဘၣ်ကိးမံၤ, ပဘၣ်ကိးဂဲၤဘၣ်ကိးဂဲၤ, ပဘၣ်တဲစၢၤဘၣ်တဲစၢၤ. အဃိန့ၣ် နဲနအိၣ်တဘျီဃီတၢ်နးတၢ်ဖှီၣ်ဒီး ခံဘျီမး နဟဲအိၣ်ဘၣ်မုာ်ခုၣ်ဘျီဒီး နကဖိကဖးဒီး ဘျီဒီး ယအဲၣ်ဒိးသံကွၢ်လီၤတထံၣ်လီၤ. ပပှၤကတိၤတၢ်တၢ်ကစီၣ်ကိးဂၤဒဲးန့ၣ် အလီၢ်ကီလၢထံဖိကီၢ်ဖိခိၣ်နၢ်သရၣ်သမါသ့ၣ် ဟ့ၣ်ဂံၢ်ဘါအီၤ, subscribe အီၤ, share အီၤ, အဃိန့ၣ်မးဒီး အကန့ၢ်ဘၣ်တၢ်ဘျဲၣ်တၢ်စဲး. သုမ့ၢ်လိၣ်ဘၣ်ကန့ၣ်န့ၣ် သုကတိၤဆါထံဖိကီၢ်ဖိတသ့ဘၣ်, သုကတိၤဆါခိၣ်နၢ်သရၣ်သမါမုၣ်ကမဲဖိဃဲတသ့ဘၣ်. မ့မ့ၢ်လၢခိၣ်နၢ်လၢအဖီၣ်လီၤစုဒီးသုးမီၤစိရိၤန့ၣ် ယ no complain လီၤ, ယတအဲၣ်ဒိးတဲအါဘၣ်. ခဲဘၣ်မနုၤလဲၣ် ဒုၣ်ဒါသုးမီၤစိရိၤန့ၣ် မၤသံပပှၤကလုာ်, ပပှၤကလုာ်ဘၣ်သံဆူၣ်မဲာ်ကီၢ်မဲာ်, နကွၢ်ဝဲလၢသုးက့တၢန့ၣ် ဖိဒံဖိသၣ်တဖၣ်လၢအလါန့ၣ် ဘၣ်ဒိဘၣ်ထံး ခးဝဲဒၣ်ကဘီယူၤ, တၢ်ဂီၤတၢ်ဖီၣ်အိၣ်ခဲလၢာ် ယခိၣ်ယနၢ် KNLA ဆှၢန့ၢ်ယၤ, KNDO ဆှၢန့ၢ်ယၤ, သုးက့ခိၣ်နၢ်ဆှၢန့ၢ်ယၤ တကြၢးပာ်လီၤ ယတပာ်လီၤနီတခါဘၣ်. ဘၣ်ဆၣ်န့ၣ်န့ၣ် ယမ့ၢ်ယတံၤဖိသကိးဖိလၢအဲၣ်လိာ်သး သရၣ်အဲၣ်ဒိးထံၣ်က့ၤန့ၣ် ယဆှၢန့ၢ်အဝဲသ့ၣ်. တၢ်သံတၢ်ပှၢ်အဂီၢ်န့ၣ် လၢ social media န့ၣ် ဆှၢန့ၢ်တညီစ့ၢ်ကီးဘၣ်. အဃိန့ၣ် ယမ့ၢ်တဲထီဒီးထီလီၤ. အဃိန့ၣ် ယအဲၣ်ဒိးတဲဒၣ်မူမူအ့အသီတဘျီဒီး ပုၢ်ဒ့မုၣ်မူမူအ့, နထံၣ်ယကိးထီၣ်နမံၤလၢယတၢ်ကစီၣ်သန့ဘျီဘျီဧါ. ဘျီဒီးနနၢ်ဟူယဟးတဲအီၤနဂ့ၢ်လၢပှၤဃိာ်ပှၤဃၢၤအိၣ်တဂၤဂၤ နက့ၤလီၤယိၤကီၢ် နမနုၤမနုၤမနုၤ ပသ့ၣ်ညါန့ၣ် နထံၣ်ယအိးထီၣ်ယထးခိၣ်ယတဲဘျီ နီတဘျီဘၣ်. ယပှၤနမ့ၢ်ယပှၤကလုာ်မုာ်, နမ့ၢ်ယပှၤကလုာ်မုာ် ယကဘၣ်ကတဲနၤန့ၣ် အလီၢ်တအိၣ်ဘၣ်. ပှၤကိးဂၤဒဲးအဲၣ်ပှၤကလုာ်လီၤ, ပှၤလဲၤဟဲကီၢ်ချၢ. ဘၣ်ဆၣ်န့ၣ် နအဲၣ်ပှၤကလုာ်လၢနကွဲးလံာ် နထုးထီၣ်နမၤဘံဘူတၢ်န့ၣ် နမ့ၢ်မတၤလဲၣ်န့ၣ် က့ၤဆိကမိၣ်လီၤ. တီၢ်ထီၣ်နစုလၢနခိၣ်ဒီးဆိကမိၣ်က့ၤအီၤနီၤ. အန့ၣ်တၢတဘျီ ပျၢ်တၢ်မၤလၢပှဲၤ ခွံးလိာ်နၤ ဘၣ်နီတမံၤဘၣ်, ဘၣ်နီတမံၤဘၣ်. ခဲကတဝီဒုဒီး နအံၤန့ၣ် တဘၣ်ဆိကမိၣ်လၢ တၢ်တဝီပပျၢ်တၢ်မၤဒီး ပတရဲၣ်ကီၢ်ဃာ်န့ၣ် ဆိကမိၣ်တဂ့ၤအီၤ. ယထံၣ် အဝဲန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် မ့ၢ်ဒၣ်ပှၤကီၢ်ချၢလီၤ. အအိၣ်ကီၢ်န့ၣ်တတဲဒံးဘၣ်, ယကပာ်လၤပာ်ကပီၤဒံးကီၢ်တဘ့ၣ်န့ၣ်ဘၣ်. အမ့ၢ်ဒၣ်ပှၤကီၢ်ချၢလီၤ. အကွဲးဒၣ်ဝဲ အဆိကမိၣ်ဒၣ်ဝဲတဂၤဒီး အအိၣ်ဒၣ်လီၢ်မံခိၣ်ကွဲးဒၣ်တဂၤလီၤ. ကွဲးဝဲ တဲဝဲဒၣ်လၢပှၤကညီဖိလၢကီၢ်ချၢန့ၣ် ပမ့ၢ်မုၢ်လၢ်သု ပကအီၣ်ဘၣ်ဒၣ် တသီဒီးခံသီ ပကလီၤဘှးသံလီၤန့ၣ် ပသမၢလီၤတအိၣ်ဘၣ်. အဝဲန့ၣ်န့ၣ် အကွဲးဆီၣ်ဘၢဒၣ်ပပှၤကညီဖိလၢကီၢ်ချၢသ့ၣ်တဖၣ် ပာ်ဃုာ်ဒီးအကစၢ် အဝဲန့ၣ် အကစၢ်ကွဲး အကစၢ်က့ၤဘံအကီၢ် အပာ်ဃုာ်ဒီးအကစၢ်. နတလိၣ်မၤနီတမံၤဘၣ်. နမၤစၢၤနပှၤကလုာ်လၢတၢ်သးကဆှီမ့ၢ်တအိၣ်န့ၣ် မၤစၢၤတဂ့ၤ, ဟ့ၣ်တဂ့ၤ. တၢ်မၤဘူၣ်လၢအအိၣ်လၢနထူၣ်န့ၣ် နဟ့ၣ်လီၤဒီး နမ့ၢ်ဆိကမိၣ်ထွံဆွဲအခံလၢ တၢ်ဝဲအံၤပှၤကလုာ်အီၣ်တၢ်ပှၤကလုာ်န့ၣ် တၢ်ဒဲးဘးဖးဒိၣ်တခါ တၢ်ဒဲးဘးဖးဒိၣ် တၢ်မၤဘူၣ်လၢနမၤဘူၣ် နသးမ့ၢ်တကဆှီမးန့ၣ် ဂ့ၤဒိၣ်န့ၣ်လၢနထုးထီၣ်စ့ဒၢတဘၣ်ဟ့ၣ်လီၤဒံး. အဝဲန့ၣ်န့ၣ် ယတတဲယခိၣ်နၢ်လၢအမၤစၢၤတၢ်ဘၣ် ပှၤတဂၤဃီလၢအကွဲးလံာ်တဂၤန့ၣ် အဝဲန့ၣ်အပ့ၤယူၤတၢ်ဒီးမူမူအံၤလီၤ. ပသ့ၣ်ညါ ပ့ၤယူၤလီၤ. မ့ၢ်တပ့ၤယူၤဘၣ်န့ၣ် မူမူအံၤကလဲၤဟံးထီၣ်လံာ်ဘ့ၣ်ဂဲၤက့ၤဖးန့ၣ် အတမၤဝဲဘၣ်. အတၢ်သ့ၣ်ညါန့ၣ်ပၢၢ်ကအိၣ်ကစီဒီလီၤ. အဃိန့ၣ် ယတဲတကွၢ်လၢလီၢ်ခၢၣ်သးဝံၤလံ. လီၢ်ခၢၣ်သးတဲဝဲဒၣ်လၢ ပမ့ၢ်ထုးထီၣ်ဘၣ်ဖုးလံာ်ကန့ၣ်န့ၣ် ပကွဲးဒီးစံ အိၣ်ဒီး sign အိၣ်ဒီး အဝဲန့ၣ် အအိၣ်ဒီး အဝဲန့ၣ် ပတဲလဲၣ် အဝဲဒၣ်ဒီးလံာ်ကွဲးဒိလီၤ. ဒီးမ့ၢ်တုၤလၢလံာ်ကန့ၣ်န့ၣ် KNU မ့ၢ် KNLA KNDO မ့ၢ်ဂ့ၤ မ့ၢ်ထုးထီၣ်ဘၣ်ဖုးလံာ်ကန့ၣ်ဒီး အိၣ်ဒီးစံဒီး sign သၢဖျၢၣ်န့ၣ် တၢ်ကရၢကရိတဖုန့ၣ် နပှၤကလုာ်လၢကီၢ်ချၢအကမၤသကိးက့ၤတၢ်ဒီးကလီၤ. ကျဲကတၢၢ်ဟုသးလၢာ်ဝဲန့ၣ်မ့ၢ်ဧါ. အဃိန့ၣ် ဆၢကတီၢ်ခဲအံၤန့ၣ် ယအဲၣ်ဒိးတဲဝဲကအံၤ လၢခံကတၢၢ်ထံၣ်ဒီး သရၣ်မုၣ်မူမူအ့ နဖးဖျါထီၣ်လံာ်နဖးသ့ ဖးလံာ်မဲာ်ဖျၢၣ်ဒီးပျးဒီးကမျၢၢ်ထံဖိကီၢ်ဖိကကွၢ်ဒီးဝဲတဆီတဆီမတၤကွဲးအဂ့ၢ်အကျိၤကန့ၣ် တလိၣ်နဟဲပာ်လီၤယဂီၢ်လၢတၢ်မဲာ်ညါဘျီ နဖးလံာ်လၢနဂီၢ်တဖျါန့ၣ် တသ့ဘၣ်. နမၤကန့ၣ်ယမၤသ့, ယစံးဃာ်နဂီၢ်တဘျုးဘ့ၣ်လံခဲ ယတမၤနၤဒံးဘၣ်. နဂီၢ်အိၣ်မကွံအိၣ်မကွၢ်အိၣ်နီၤ, ပာ်န့ၢ်နလၤကပီၤလၢပှဲၤလီၤ. ယတလီကီနံၣ်လိာ်သးန့ၣ်နဟံၣ်ဖိဃီဖိဘၣ်. ယတလီကီနံၣ်လိာ်သးန့ၣ်နဟံၣ်ဖိဃီဖိဘၣ်. နအ့ၣ်လိာ်သးဒီးကမျၢၢ်န့ၣ် အရ့ဒိၣ်, နအ့ၣ်လိာ်သးဟံၣ်ဖိဃီဖိ ပြဿနာ အိၣ်. အဃိန့ၣ်န့ၣ် ယစံးဃာ်နဂီၢ်ဒီဒူၣ်, ပှၤဆှၢဃာ်ယီၤဒီဒူၣ်, ယတမၤနၤဘၣ်. အဃိန့ၣ် ထဲတထံၣ်လၢ ကၠီဃ့ဝံသးစူၤနၤ လၢတၢ်အဲၣ်တၢ်ကွံတၢ်ပာ်ကဲလိာ်သးအဖီခိၣ်န့ၣ် နမ့ၢ်အဲၣ်ဝဲဒၣ်နကမျၢၢ်ထံဖိကီၢ်ဖိလၢနကတိၤလၢ YouTube မ့ၢ် Facebook မ့ၢ်ဂ့ၤတကျါန့ၣ် နမ့ၢ်အဲၣ်အဝဲသ့ၣ်န့ၣ် နဘၣ်ကတိၤဒိအဝဲသ့ၣ်, နတဘၣ်ကတိၤဆါနီတဘျီဘၣ်. အဝဲသ့ၣ်အဲၣ်နၤ အဟ့ၣ်နၤ subscribe အဟ့ၣ်နၤ thumbs up, အအဲၣ်နၤအဃိန့ၣ် အဟ့ၣ်နၤ subscribe thumbs up. အမ့ၢ်တအဲၣ်နၤန့ၣ် အတမၤလၢာ်တၢ်ဆၢကတီၢ်ဘၣ်. အတမၤလၢာ်တၢ်ဆၢကတီၢ်လၢနကတိၤတၢ်ဘၣ်ကွၢ်ဝဲဘၣ်. တၢ်ပှၤတဲဟ့ၣ်မူဟ့ၣ်ဒါနၤလၢလီၢ်ခၢၣ်သးလၢနဘၣ်ကတိၤပှၤဘၣ်ကွၢ်တဟ့ၣ်ဘၣ်. ပှၤကိးဂၤဒဲးန့ၣ် freedom. အဃိန့ၣ် ပှၤကွၢ်နၤသ့ ပှၤတကွၢ်နၤသ့. အဃိန့ၣ် ယက့ၤကွၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် page ဝဲန့ၣ်န့ၣ် ယသမူသကိးလၢအသ့ၣ်ညါနၤန့ၣ်အိၣ်တဘျုးဂၤ, ယသမူသကိးလၢအလဲၤ friend နၤန့ၣ်အိၣ်တဘျုးဂၤ, နက့ၤကွၢ်လီၤလၢန page ဘ့ၣ်အပူၤန့ၣ်လီၤ. ယ friend နၤ ယ friend ကျါန့ၣ် အလဲၤကဲန friend, အကဲန့ၢ်ယတၢ်မဲာ်ချံ အကဲန့ၢ် အဝဲန့ၣ် ပှၤလၢအကွၢ်ဟုၣ်နခီၣ်ခါန့ၣ်အိၣ်ပှဲၤဂၤန့ၣ် နက့ၤကွၢ်လၢန page အပူၤန့ၣ် နထံၣ်လီၤ. အဃိန့ၣ် နမ့ၢ်မတၤလဲၣ်န့ၣ် ယသ့ၣ်ညါနၤတဘျီဃီလီၤ. ယတတဲဒ်နၤဘၣ်. အဃိန့ၣ်န့ၣ် ပလီၢ်နသး အဝဲန့ၣ် ပလီၢ်နသးန့ၣ်ဝံၤလီၤ. တုၤလၢယတဲနၤတနံၤန့ၣ် ယတပာ်န့ၢ်နလၤကပီၤဘၣ်နီၤ, အဝဲန့ၣ်တမ့ၢ်ယတၢ်ကမၣ်ဘၣ်. ယမ့ၢ်တဲနၤတဘျီန့ၣ် ယသကိးလၢအမၤသကိးန့ၣ် ကတဲနၤအဂၤ 10 ဂၤ 20 ဂၤန့ၣ် ကတဲဃုာ်နၤတဘျီဃီလီၤ. အဝဲန့ၣ်ဒ်နကွၢ်ဂ့ၤလီၤ. အဝဲန့ၣ်ဘျီနဟံၣ်ဖိဃီဖိဒီး နကစၢ်ဒီးနလၤကပီၤဒီးနတၢ်အိၣ်မူဒီးကွၢ်ဂ့ၤ. အခဲအံၤန့ၣ် ယစံးဘျုးဘၣ်ယသကိးလၢယခိၣ်ယနၢ် ပှၤတဲတၢ်ကစီၣ်ဖိသ့ၣ်တဖၣ်, ယနီၢ်ကစၢ်ဒၣ်လဲာ် ယတတဲဒံးဘၣ်န့ၣ် ယတံၤဖိသကိးလၢတၢ်ဃၢၤတူၢ်တန့ၢ်ခီၣ်တကဲန့ၣ် တဲစၢၤယၤအဃိန့ၣ် ပှၤသ့ၣ်တဖၣ်န့ၣ် ယမၤတဲတၢ်ဘျုးလီၤ. စံးဘျုးကိးဂၤဒဲးလီၤ. ခီဖျိသးလၢအဝဲသ့ၣ်တဲတၢ်ကစီၣ်ဘၣ်ဆၣ်န့ၣ် အထံၣ်တၢ်မ့ၢ်တၢ်တီ, တၢ်ဝဲတမ့ၢ်ဘၣ် တၢ်ဝဲတဘၣ်ဘၣ်န့ၣ် အဆိကမိၣ်အခိၣ်နီၤ, ဒီးယကမျၢၢ်လၢအမၤသကိးဒီးယၤလၢ တၢ်မၤဘူၣ်မၤတီၢ်န့ၣ် အဆဲးဖိအါတမ့ၢ်ဘၣ် လံာ်ဘ့ၣ်လံာ်နါစိၤလီၤ, လံာ်နါစိၤလီၤ, ပှၤကွဲးလံာ်ကဘၣ်မ့ၢ်နၤမုၢ်မုၢ်အံၤ ကွဲးဒီးအကစၢ် ကွဲးဒီးအကစၢ်ဖးလီၤ. အဃိန့ၣ် တၢ်ခဲလၢာ်န့ၣ် ပမဲာ်ထံကလၤန့ၣ် ပဘၣ်က့ၤကွၢ်လၢ comment ပူၤ, ပတဲလီၤတၢ်ကစီၣ်ဝံၤန့ၣ် မံခ့မံတပ့ၤ က့ၤကွၢ်အံၤ comment, ပှၤ comment နၤန့ၣ် ကအိၣ်ဒီးသရၣ်ဒိၣ်သမါထီ, ကအိၣ်ဒီးပှၤခိၣ်ပှၤနၢ်ဒိၣ်ထီ, မ့ၢ်ကီၢ်ခိၣ်ကပၤ မ့ၢ်သုးခိၣ်ကျၢၢ်ကပၤ, ဘျီနက့ၤဖးန comment က့ၤဖးဖးဖးန့ၣ် အဝဲန့ၣ်မဲာ်ထံကလၤလၢနဂီၢ်တဘ့ၣ်. နဖးလီၤနမ့ၢ်အိၣ်လီၤတၢ်ဆိၣ်တၢ်ထုတၢ်တဂ့ၤတဘၣ်န့ၣ် အဝဲန့ၣ်နဘၣ်သ့ၣ်ညါ တၢ်ကစီၣ်ဝဲန့ၣ်တီၢ်တဂ့ၤ ဖျိးတဘျီဃီ. နမ့ၢ်တဖျိးဘၣ်န့ၣ် တၢ်ဆိၣ်တၢ်ထုလဲၤလဲၤန့ၣ် အဝဲန့ၣ် ပှၤတတူၢ်လိာ်နၤဘၣ်. ဖျိးကွံာ်အီၤ, delete ကွံာ်အီၤ, တကမၣ်ဘၣ်. နမ့ၢ်ဆဲးပာ်ဒ်န့ၣ် တၢ်ဆိၣ်ကအါထီၣ်, တၢ်သးဟ့နၤကအါထီၣ်, နတၢ်အိၣ်မူန့ၣ်ကဟးဂီၤ. ပတဲလီၤတၢ်ကစီၣ်ထီဘိန့ၣ် ယဲယတဲတၢ်ကစီၣ်ထီဘိန့ၣ် ယကွၢ်လီၤ ယ comment လီၤ ယတံၤဖိသကိးဖိ comment လၢအဂ့ၤသ့ၣ်တဖၣ်န့ၣ် ယသး, ယစုမုၢ်ကျၢၤ ဘၣ်မနုၤလဲၣ်န့ၣ် ပှၤသ့ၣ်တဖၣ်န့ၣ် အကနၣ်ယၤ အဒိကနၣ်န့ၣ် အဲၣ်ယၤကူယၤ subscribe အဃိန့ၣ် ယကဘၣ် respect ယၤအဝဲသ့ၣ်စ့ၢ်ကီးလီၤ. ယကဘၣ်ဟ့ၣ်အီၤသၢ ယကွဲးလံာ်လၢ တၢ်ဘျုးမ့ၢ်တချုးမးန့ၣ် ယဟ့ၣ်အီၤသးဖိတဖျၢၣ်, အဝဲန့ၣ် အဝဲအဲၣ်ယၤ ယအဲၣ်အီၤ ပအိၣ်မူလၢဟီၣ်ခိၣ်ချၢတကၠိလီၤအံၤ အဝဲသ့ၣ်အဟ့ၣ်ယၤတၢ်အဲၣ်တၢ်ကွံ, အဃိန့ၣ် ယဲယက့ၤဟ့ၣ်ကဒါက့ၤအီၤတၢ်အဲၣ်တၢ်ကွံ, ပသးမုာ်လီၤ တဂၤဒီးတဂၤပာ်ကဲ, အခဲသုတဲလီၤတၢ်သုဖးလၢ်သုက့ၤဖးကွၢ်တဘီ, တၢ်ဆိၣ်အမ့ၢ် တၢ်ထုအမ့ၢ် တၢ်လံၤန့ၣ် အတမီန့ၣ်န့ၣ် တၢ်ကစီၣ်လၢနတဲလီၤန့ၣ် နဘၣ် delete ဝံၤအီၤလီၤ. နမ့ၢ်တ delete န့ၣ် အဝဲန့ၣ်န့ၣ် တဂ့ၤလၢနဟံၣ်ဖိဃီဖိအဂီၢ် နဖိမုၣ်ဖိခွါ generation ခဲလၢခံန့ၣ် အမဲာ်ကဆှးလၢသုဃိ မၤကန့ၣ်တဂ့ၤ. အဃိန့ၣ် ယအဲၣ်ဒိးတဲကဒီးသၢဘျီတဘျီ, မုၢ်မုၢ်အ့ နမ့ၢ်နၢ်ဟူယတၢ်ကစီၣ်ဝဲန့ၣ် နဖးလီၤလံာ် နပာ်ဒီးယဂီၢ်န့ၣ် delete ကွံာ်, ဝံၤဘျီန့ၣ် က့ၤဖးအသီတဘျီ, ပာ်ဖျါလၢလံာ်န့ၣ်, ယဟ့ၣ်နၤခွဲး နဖးသ့, နယဂီၢ်ပာ်လီၤတဂ့ၤ. န ဝဲဆၢန့ၣ် အဝဲန့ၣ် ဖၠးထိညါဝဲကလၢ တုၤမ့ၢ်လၢနပာ်လီၤယဂီၢ်ကျးဒီးနဖးတလံာ်န့ၣ် အခီပညီန့ၣ် နကၠီၣ်ညါလီၤပှၤဝဲအံၤလီၤ. ကညီဒီကလုာ်တၢ်ထူၣ်ဖျဲးသုးမုၢ်အတၢ်ကွဲးန့ၢ်အလံာ် တၢ်တဂၤအံၤလီၤ. နကၠီၣ်ညါကန့ၣ်မ့ၢ်ဧါ. အဝဲန့ၣ်န့ၣ် နမၤကမၣ်ဝဲဒၣ်န YouTube န Facebook အတၢ်သိၣ်တၢ်သီ, က့ၤဖးက့ၤနတၢ်သိၣ်တၢ်သီဝဲန့ၣ်, ယတတၢၢ်နၤဒံးဘၣ်, ယတ report နၤဒံးဘၣ်. တချုးလၢယမၤအၢပှၤတဂၤန့ၣ် ယဆိကမိၣ်အစှၤတၢၢ်တနွံခံနွံတလါညါ ယတမၤဘၣ်. ယမ့ၢ် report နၤသ့, ယမ့ၢ်တၢၢ်နၤသ့, ယ YouTube friend အိၣ်လၢအကလး, ယ Facebook friend အိၣ်လၢအကထိ, ယတဲလီၤလီၤတထံၣ်လီၤ, တူၢ်လီၤတဂၤတထံၣ်န့ၣ် နတၢ်ဟါမၢ်လီၤ. တမၤဘၣ်. ယတမၤဘၣ်. အတလဲၤထီၣ်လဲၤထီဘၣ်, တကဲဘျုးလၢယဂီၢ်ဘၣ်. အကဘၣ်နးနဂီၢ်န့ၣ် ယတမၤဘၣ်. အဃိန့ၣ် remove ကွံာ်တၢ်ဂီၤတဘ့ၣ်ဃီလၢအအိၣ်ဒီးယဂီၢ်, ဒီးနဖးဖျါထီၣ်လံာ်, ဒီးယဟ့ၣ်ဂၤနၤနၤအခွဲးလၢနသးတမံဘၣ်အဃိ နသးတမုာ်အဃိန့ၣ်, က့ၤဖးသီတဘျီဒီး, နဖးသီတဘျီပာ်ဖျါထီၣ်လံာ်တဘ့ၣ်န့ၣ်, နဖးသ့. နလၢနပာ်ဖျါယဂီၢ်ဒီး နဖးလံာ်တလီၢ်ခံန့ၣ် တသ့ဘၣ်. နမ့ၢ်မၤန့ၢ်သၢဖျၢၣ်န့ၣ် နဂီၢ်စ့ၢ်ကီး ပကမၤပျးသးလီၤ. န Facebook စ့ၢ်ကီး ပကမၤပျးသးလီၤ. ပမၤဘၣ်လီၤ. တကီတခဲဘၣ်, ပှၤတၢ်ပှၤဝဲလဲၣ်. နက့ၤတဲအံၤပှၤကစၢ်န့ၣ် ပှၤကစၢ်ဟံးက့ၤလီၤနဟါ. မ့မ့ၢ်ကျီၢ်တဒု ကျီၢ်တဒုနကျီၢ်ဟံးက့ၤန့ၣ် ပှၤကစၢ်ဟံးက့ၤလီၤ. ယဆိကမိၣ်ယတဲထဲနၢ်ပၢၢ်နီၤ. အဃိန့ၣ် ယအဲၣ်ဒိးတဲခိၣ်နၢ်သရၣ်သမါခဲလၢာ်ခဲဆ့သ့ၣ် ယတဲအကထီကဲဝံသးစူၤ, ပှၤကွဲးလံာ်ဝဲတမ့ၢ်ထံလီၢ်ကီၢ်ပူၤဘၣ်, တမ့ၢ် KNU ဘၣ်, တမ့ၢ် KNLA ဘၣ်. မ့ၢ်ဒၣ်ပှၤကီၢ်ချၢဒ်သိးနၤဒီးပှၤလၢအအီၣ်မ့ၤဝါထံဆှံအတနၢ်ပၢၢ်ဒီးအမၤအ့ၣ်လိာ်တၢ်သ့ၣ်တဖၣ်လီၤ. နာ်က့န့ၣ် ဝံသးစူၤလၢသံကွၢ်လၢ မတၤလဲၣ်, မတၤလဲၣ်န့ၣ် တလိၣ်သံကွၢ်ဘၣ်. ဘၣ်မနုၤလဲၣ် ယပာ်န့ၢ်အီၤတၢ်ဘံၣ်တၢ်ဘၢဒံး ယဆိကမိၣ်ကီးလၢပူၤဒ့န့ၣ် ဒွးဘၣ်နီၤ. အဃိန့ၣ်န့ၣ် ယပာ်န့ၢ်နတၢ်ဘံၣ်တၢ်ဘၢ နတြူသရံလၤကပီၤ ဘၣ်မနုၤလဲၣ်လၢန page ပူၤန့ၣ် နမ့ၢ်မတၤလဲၣ်န့ၣ် ယသကိး ယ friend တဂၤလၢအအဲၣ်ဝဲဒီဒူၣ်အအိၣ်လၢန page ပူၤ အသ့ၣ်ညါနၤ. အဃိန့ၣ် ယဆၢမုၢ်လၢ်လၢနတဘၢဘၣ်. တၢ်လၢပှၤတဂၤလၢမ့ၢ်အဲၣ်ဒိးတပာ်ဖျါဂီၢ်ဘၣ်, တပာ်ဘၢအသးန့ၣ် နတလိၣ် add friend ဘၣ်နီတဂၤဘၣ်. နအိၣ်တဂၤနမၤတဂၤန့ၣ်, အန့ၣ်န့ၣ်ဘၣ်သ့ၣ်သ့ၣ်န့ၣ် ပကဘၣ်ဃုနၤလၢ profile ပူၤ, လၢန edit ဒီးလၢန profile အခဲန့ၣ် ခီဖျိလၢနလဲၤ friend ဘၣ်ဒီးယ friend အဃိန့ၣ် ပှၤသ့ၣ်ညါနၤလီၤ. ဘျီဒီးနကကွဲးဟးဂီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အ page ဘျီနကတဲလၢသုးမုၢ်ဒိၣ်ကွဲးန့ၣ် အဝဲန့ၣ်နမၤဟးဂီၤကီၢ်သူလ့ၤသုးမုၢ်ဒိၣ်အလၤကပီၤဒိၣ်ဒိၣ်မုၢ်မုၢ်, ဒ်သိးထံဖိကီၢ်ဖိကဆိကမိၣ်ကမၣ်အဝဲသ့ၣ်, ဒ်သိးထံဖိကီၢ်ဖိကဆိကမိၣ်ကမၣ်အါထီၣ် KNU, ဒ်သိးထံဖိကီၢ်ဖိကဆိကမိၣ်ကမၣ်အါထီၣ်ဘိၣ်ကၠီနံၤ နပာ်လီၤဘိၣ်ကၠီနံၤအဂီၢ်, ဒ်သိးထံဖိကီၢ်ဖိကဆိကမိၣ်ကမၣ်အါထီၣ်ဝဲ KNLA အဂီၢ်န့ၣ်, နမၤ နကွဲး နဒုးဘံဘူတၢ် နတၢ်မၤန့ၣ်အၢဒိၣ်န့ၢ်ပယီၤဒံး. KTLA ဒီး KNLA KNDO ဖီၣ်လီၤစုမၤသကိးလၢတၢ်ခူသူၣ်တၢ်နၢ်ပၢၢ် ထံဖိကီၢ်ဖိတသ့ၣ်ညါထွဲဘၣ်ဒီဒူၣ် ဝဲပသ့ၣ်ညါပအိၣ်လၢတၢ်ကဆိးက့န့ၣ် ပအိၣ်လၢတၢ်ကိးပသ့ၣ်ညါ KNLA ဒီး KNDO ဖီၣ်လီၤစုဒီး KTLA သုကွၢ်တမုာ်ဘၣ်ဒီး သုမၤဘံဘူတၢ်လဲၣ်မ့ၢ်ဒၣ်သုလီၤ. ဒီးပှၤခံဖုန့ၣ် သုဒုးအ့ၣ်လိာ်ဒ်သိးကခးလိာ်သးအဂီၢ်န့ၣ် အတခးဘၣ်, အနၢ်ပၢၢ်လိာ်သးပုၢ်တဂၤဝဲၢ်တဂၤ, ကၠီဒိၣ်ဒီးဒ့ဖိလီၤ. ပုၢ်မ့ၢ်လီၤဃံၤဒီးဝဲၢ်ဝံၤထီၣ်, ဝဲၢ်မ့ၢ်လီၤဃံၤဒီးပုၢ်ဝဲၢ်ထီၣ်လီၤ. ပှၤခံဂၤန့ၣ်လီၤဝံၤထီၣ်လိာ်သး မုၢ်တနံၤပအိၣ်ကီၢ်တဘ့ၣ်ဃီ ပအီထံတကျိၤဃီ ပတၢ်ဆိကမိၣ်ဒ်သိးသိးလီၤ. နကမၤသံလိာ်သးဆူၣ်ဆူၣ်မ့ၢ်မ့ၢ် အတန့ၢ်ဘၣ်. အဃိန့ၣ် နဒုးအ့ၣ်လိာ်ပှၤခံဖုန့ၣ် အတအ့ၣ်လိာ်သးဘၣ်. တအ့ၣ်လိာ်လံဘၣ်ဘျီန့ၣ် က့ၤဃာ်အခိၣ်န့ၣ် ကဒုးအ့ၣ်လိာ်လၢပှၤကညီဖိလၢကီၢ်ချၢဒီး ကီၢ်သူလ့ၤအဝဲန့ၣ် KNU ဒီး အဝဲန့ၣ် ကညီဒီကလုာ်တၢ်ထူၣ်ဖျဲးသုးန့ၣ်ဘၣ် က့ၤအ့ၣ်လိာ်သးဒီးကမျၢၢ်အဂီၢ်န့ၣ် နဃုထီၣ်ကျဲနမၤန့ၣ် နတမ့ၢ်ပှၤမၤဃူမၤဖိးဘၣ်. နတမ့ၢ်ပှၤမၤဃူမၤဖိးတၢ်ဘၣ်. အဃိန့ၣ် sorry ဘျီသရၣ်မုၣ်မူမူတဲဒီး diplomatic တၢ်လၢပမၤလၢ KNU အပူၤအမ့ၢ်ကရၢဖျဲၣ်ပဘၣ်ဒီး diplomatic ယတဲနၤ အ diplomatic အမနုၤထံၣ်န့ၣ် ယတအဲၣ်ဒိးတဲဒံးဘၣ်. ထံနကီၢ်ပူၤအီထီၣ်ဒီး နတၢ်တဲဒီးနတၢ်မၤန့ၣ် အ diplomatic လီၤသးကဲ နဟံးဒီးပှၤလံာ်တဘ့ၣ် အခိၣ်တအိၣ်အခံတအိၣ် နမၢပှၤကွဲးန့ၣ် နဟံးက့ၤနခီၣ်ဖး ဝံၤဘျီနခီၣ်ပာ်လီၤယဂီၢ် အန့ၣ် diplomatic ဧါ, အတၢ်လဲၤကျဲဧါ. အဃိန့ၣ် တဂီၤန့ၣ် ယတဲအီၤလၢ live ဒုး အဖးထီဖိလံ, ယဃ့ကညးယခိၣ်နၢ်သရၣ်သမါ မုၣ်ကမဲဖိဃဲ ပှၤဆိပှၤဆါခဲလၢာ် ယကတိၤတၢ် မ့ၢ်မၤဘၣ်ဒိဆါကဲဃဲး ယပှၤကလုာ်လၢအမၤစၢၤတၢ်အသူၣ်အသးန့ၣ် ဃ့ဝံသးစူၤသုတဘျီဃီက့လီၤ. ယဃ့ဝံသးစူၤပှၤလၢအမၤစၢၤတၢ်လၢတၢ်သူၣ်အိၣ်သးအိၣ်, ယဃ့ဝံသးစူၤပှၤလၢအထုကဖၣ်တၢ်လၢယဂီၢ်, ယဃ့ဝံသးစူၤပှၤဆိပှၤဆါသ့ၣ်နီၣ်တၢ်ထုကဖၣ် ပှၤမုၣ်ကမဲသ့ၣ်နီၣ်တၢ်ထုကဖၣ်ကိးဂၤဒဲး, ယဃ့ဝံသးစူၤတၢ်ကတိၤအါထံၣ်လၢ မ့ၢ်ကမၤဘၣ်ဒိသုသးလၢယတၢ်ကတိၤန့ၣ် ဝံသးစူၤယၤတဘျီဃီ, ပျၢ်ယတၢ်ကမၣ်တဘျီဃီလၢခဲအံၤ, မ့မ့ၢ်ပှၤလၢအတမၤစၢၤတၢ်ဘၣ်ဒီးအကိာ်ပူၤလဲၤအလီၢ်သ့သးကျါန့ၣ် ယတဃ့ဝံသးစူၤသုဘၣ်, ယတတဲကမၣ်သုဘၣ်. အဃိန့ၣ် မူမူအ့န့ၣ် နစးထီၣ်ကွၢ်ယ YouTube လၢအခီၣ်ထံးတုၤလၢအကတၢၢ် ယကိးထီၣ်နမံၤတအိၣ်နီတဘျီဘၣ်, ယတပာ်လီၤနဂီၢ်နီတဘျီဘၣ်, ယတတဲကမၣ်နၤနီတဘျီဘၣ်, ဟးသံကွၢ်ပှၤကညီလၢနတဃိးနဃၢၤ neighborhood န့ၣ် ယကိးထီၣ်နမံၤ ယတဲဆါနၤဘျီဘျီ နီတဘျီဘၣ်. နမ့ၢ်ကညီမုၣ်တဂၤ ယပာ်လုၢ်ပာ်ပှ့ၤနၤဒ်နမ့ၢ်ကညီမုၣ်တဂၤ, န profile နကၤဆ့မိၢ်ဝါဖိတဘ့ၣ်န့ၣ် လီၤအဲၣ်လီၤကွံဒိၣ်မး, ဒိၣ်တၢ်ဂ့ၤဒိၣ်မး, ဒီးဖိမုၣ်ဖိခွါသ့ၣ်တဖၣ်လီၤအဲၣ်လီၤကွံဒိၣ်မး, နဝၤဒိၣ်တၢ်ဂ့ၤဒိၣ်မး, ဘၣ်မနုၤဃိယကဘၣ်တဲဆါနၤလီၤဝဲ တအိၣ်နီတကဲဘၣ်. ယသးကဆှီလၢနဖီခိၣ်န့ၣ် ပကဆှီဒီဖိလီၤ. အဃိန့ၣ် ပှၤလၢအကူၣ်အၢတၢ်န့ၣ် တၢ်က့ၤဘၣ်က့ၤအီၤလီၤ. နတဘၣ်က့ၤကူၣ်အၢယၤဘၣ်, နက့ၤကူၣ်အၢယၤန့ၣ် ပှၤလၢအဲၣ်ယၤသ့ၣ်တဖၣ်န့ၣ် ကထီဒါနၤတဲာ်တဲာ်လီၤန့ၣ် ယနၢ်ပၢၢ်န့ၣ်, ပှၤလၢအအဲၣ်ယၤန့ၣ် 30K လံ နမ့မ့ၢ်လၢ YouTube န့ၣ်, ပှၤသ့ၣ်တဖၣ်န့ၣ် အဲၣ်ယၤအဃိ subscribe ယၤဒီးဟ့ၣ်ဂံၢ်ဘါယၤအဃိန့ၣ် ယတဲလၢပှၤသ့ၣ်တဖၣ်န့ၣ် အဲၣ်ယၤ 100%. အဃိန့ၣ် နမ့ၢ်တဲကမၣ်ပှၤသ့ၣ်တဖၣ်န့ၣ် အကမၤနၤလီၤ. အအိၣ်လၢနကပူၤ အအိၣ်လၢနကပၤ အိၣ်ဖဲလဲၣ် ယတသ့ၣ်ညါယဘၣ်ယဲန့ၣ်ဂ့ၤ, နာ်က့န့ၣ် ပှၤဟိကျါန့ၣ် မ့ၢ်ဒၣ်ယတံၤသကိးလၢယအဲၣ်, အအဲၣ်ယၤယအဲၣ်အဃိန့ၣ် အဒိအ subscribe ယၤဒီး အ share န့ၢ်ယတၢ်ကစီၣ်ဒီး တဲစၢၤ နကွၢ်, ပှၤတဲန့ၣ် ယကစၢ်မၤတဲချ့ဘၣ်န့ၣ် ယဲက့ၤယထံၣ်ပှၤတဲစၢၤတဂၤက့ၤဧါ, အဝဲန့ၣ်ပှၤလၢအဲၣ်ပှၤ ပှၤမ့ၢ်တအဲၣ်ပှၤန့ၣ် ပှၤတတဲစၢၤနၤဘၣ်, ပှၤတမၤဃုာ်ဘၣ်. နထံၣ်ပှၤတဲစၢၤဂီၤနၤတဂၤဂၤ, လၢနတၢ်ကတိၤယၤဖီခိၣ်နပာ်ဖျါယဂီၢ်ဒီးနဖးလီၤလံာ်န့ၣ် ပှၤတဲစၢၤနၤအိၣ်တဂၤဂၤ, ဘၣ်သ့ၣ်ညါက့ၤ, အတလိၤ diplomatic ဘၣ်. နပှၤကလုာ် နခိၣ်နနၢ်လၢ နအဲၣ်ဘၣ်အီၤသ့ၣ်တဖၣ်န့ၣ် အန့ၣ် diplomatic ကိးဂၤဒဲး, အဖျိကွၢ်, အသ့ၣ်ညါလီၤပှၤကလုာ်တၢ်အဲၣ်အီၤက့ၤဧါ. ပအဲၣ်ပပှၤကလုာ် ပအဲၣ်ပသုးမုၢ်သံၣ်ဘိတဘၢဘၢမ့ၢ် အသံမၤပျံၤဝဲလၢပအဲၣ်အီၤက့ၤဧါ. ပ KNLA အဲၣ်ပှၤ, KNLA KNDO အဲၣ်သရၣ်အူကွဲၤ, သရၣ်အူကွဲၤက့ၤလီၤသုးက့ အတဲနၤ အက့ၤလီၤသုးက့ကိးဘ့ၣ်န့ၣ် သုးက့ခိၣ်နၢ်ကီၢ်ရ့ၣ်ခိၣ်နၢ် တူၢ်လိာ်ခီၣ်ဆၢ ထံဖိကီၢ်ဖိတူၢ်လိာ်ခီၣ်ဆၢ သုးမုၢ်သံၣ်ဘိတူၢ်လိာ်ခီၣ်ဆၢ တနီတမံၤဘၣ်. ဝဲပတဲဒၣ်ခဲအံၤန့ၣ် ပတတဲဆါပခိၣ်ပနၢ်ပသုးမုၢ်သံၣ်ဘိဘၣ်, ပတဲ ပဘိၣ်န့ၣ် ပကတဲကဆါတစဲးဖိလီၤလၢပှၤလၢအမၤသကိးဒီးပယီၤသ့ၣ်တဖၣ်. ဒီးဆၢကတီၢ်ခဲအံၤဒၣ် ဖုဘီတဲလံဒီး ဖုဘီလၢပအဲၣ်ပသုးက့ယဲၢ် ပရ့ဘၣ်လၢအကဲသုးက့ခိၣ်ဃါဒီး မ့ၢ် သုးက့ခိၣ်လၢသုးခိၣ်တဆီဘၣ်တဆီဒီး ပသ့ၣ်ညါလီၤပဂ့ၢ်ဒီး မ့ၢ် အရေးကြီးသွေးနီဒၣ်အိၣ်ဒၣ်တၢ်လီၤဒီး အရေးမကြီးန့ၣ် ပသုးနံၤလီၤန့ၣ် အိၣ်ဒၣ်တၢ်မ့ၢ်သုတနၢ်ပၢၢ်ဘၣ်. အဃိန့ၣ် တၢ်တိစၢၤမၤစၢၤပပှၤကလုာ်သုးမုၢ်သံၣ်ဘိန့ၣ် သးဆံးတဂ့ၤ. ယပှၤကလုာ်လၢကီၢ်ချၢသ့ၣ်တဖၣ်သးဆံးနီတစဲးလၢပမၤစၢၤဘၣ်က့ၤပပှၤကလုာ် ပပာ်ကဖၢလၢပသးလီၤ. ပှၤလၢအတဲတၢ်သ့ၣ်တဖၣ်န့ၣ် အတလီၤကီပမၤစၢၤပပှၤကလုာ်ဘၣ်. အလီၤကီဝဲဒၣ်ပပှၤကလုာ် ပသုးမုၢ်သံၣ်ဘိအိၣ်လၢထံလီၢ်ကီၢ်ပူၤ မ့ၢ်လီၤဒိဒီးလီၤဒိဒီးဝဲ မ့ၢ်သံဒီးသံဒီးဝဲ ပယီၤမ့ၢ်ဒိးကီးဒိးဒီးဝဲ အဝဲန့ၣ်ပယီၤတၢ်မၤ. အဃိန့ၣ် ပှၤလၢအကတိၤတၢ်ကျါန့ၣ် အဖီၣ်လီၤစုဒီး ပှၤလၢအဖီၣ်လီၤစုဒီးပယီၤ ပှၤလၢအကတိၤတၢ်တဂၤအံၤန့ၣ် အဖီၣ်လီၤစုဒီး ပှၤအိၣ်လၢထံလီၢ်ကီၢ်ပူၤလၢအမၤသကိးပယီၤ. အဃိန့ၣ်န့ၣ် အတၢ်ဟူးတၢ်ဂဲၤဒီးလၢအဂၤအတၢ်ဟူးတၢ်ဂဲၤန့ၣ် မ့ၢ်တၢ်တမံၤဃီလီၤ. ဒ်သိးနၤယၤပသုတမၤစၢၤ KNLA အဂီၢ်, ဒ်သိးပသုတမၤစၢၤ KNDO အဂီၢ်, သုပတမၤစၢၤ KTLA အဂီၢ်န့ၣ် အဝဲကတိၤဘျီးန့ၢ်ပတဲ ဖဲအကတိၤဘျီးအဆၢကတီၢ်န့ၣ် အခိၣ်အနၢ်လၢန့ၣ် အလဲၤဖီၣ်လီၤစုဒီးကီၢ်ဒီးပယီၤ. ဘျီလၢအတၢ်တိစၢၤမၤစၢၤမ့ၢ်တအိၣ်ဘၣ်ဖုးလၢပှၤတဒူၣ်န့ၣ်ဘၣ် လၢပှၤခးဒ်သိးသုးခိၣ်ဒးဘီထီၣ်ခး သုးခိၣ်ကၠီကီၢ်ထီၣ်ခး ပယီၤန့ၣ် ပဘၣ်ဟ့ၣ်ဂံၢ်ဘါဒီး ပှၤခးပယီၤဖုၣ်ဖုၣ်ဒီး နကွၢ်သုးက့ခံတၢသၢ ခးပယီၤထုးထုးဒီး ပပှၤသုးမုၢ်သံၣ်ဘိဘၣ်ဒိဘၣ်ထံး သုးက့ယဲၢ်ဘၣ်ဒိဘၣ်ထံးပထံၣ်ဒီး ပထံၣ်ပှဲၤမဲာ်ပမၤစၢၤတသ့ဘၣ်န့ၣ် အခီပညီလီၤ. အဃိန့ၣ် သုဘျီန့ၣ် ပကျဲလၢ သုဘျီန့ၣ် ပကျဲလၢမၤစၢၤပပှၤကလုာ်တဂ့ၤန့ၣ် အလီၤအမၤသးဒ်သိးသုတဲလၢမၤစၢၤအါထီၣ် သုမ့ၢ်တဲန့ၣ် မၤစၢၤ KNLA တဂ့ၤ KNDO တဂ့ၤ မၤစၢၤ KTLA တဂ့ၤန့ၣ် မၤသးဒ်သိးပကဘၣ်မၤစၢၤအါထီၣ်. အဃိန့ၣ် သုတၢ်မၤကျဲန့ၣ် ယကတဲပတုရှဲရှဲလီၤ. သုအဲၣ်ဒိးဘျီဝံၤ ပှၤသုတမၤစၢၤ KNLA တဂ့ၤ KNDO တဂ့ၤ KTLA တဂ့ၤ မ့ၢ်ဧါ. သုဘျီဒ်န့ၣ်န့ၣ် တန့ၢ်ဘၣ်. ပှၤသ့ၣ်တဖၣ်အံၤန့ၣ် သုးမုၢ်သံၣ်ဘိသ့ၣ်သၢဖုလၢယကိးဒီး မ့ၢ်ဒၣ်ထံဖိကီၢ်ဖိအဲၣ်အီၤ, ထံဖိကီၢ်ဖိ အဒီသဒၢထံဖိကီၢ်ဖိ, KTLA, KNLA, KNDO အဒီသဒၢထံဖိကီၢ်ဖိ, ကရၢလၢအဂၤယတကိးဒံးဘၣ်နီၤ, တမ့ၢ်လၢယတအဲၣ်သုအဃိယတကိးတမ့ၢ်, ယကကိးဆိတၢ်မိၢ်ပှၢ်သၢခါအံၤ, အဒီသဒၢထံဖိကီၢ်ဖိန့ၣ် ထံဖိကီၢ်ဖိအဲၣ်အီၤ, နတဲဒ်လဲၣ်တဲတဲ ထံဖိကီၢ်ဖိ တပတုာ်အတၢ်မၤစၢၤဘၣ်. ဒ်န့ၣ်အသိး ဘၣ်သ့ၣ်သ့ၣ်နတဲဝံၤန့ၣ် တၢ်မၤစၢၤကဟဲဒံး ခဲမုၢ်ဆ့ၣ် ကဟဲက့ၤဘၣ်သ့ၣ်သ့ၣ် receipt အိၣ်လၢယထံၣ်က့တဘျုးကလးလံ ပှၤဆှၢလီၤက့ၤ လၢယကဘၣ်ဆှၢသုးဒ့ဖျၢၣ် သုးရ့ၣ်ဖျၢၣ် သုးက့ဖျၢၣ်န့ၣ် အိၣ်ဘၣ်စၢၤလံ. ခမါနကထံၣ် ဒ်နတဲမၤစၢၤတဂ့ၤန့ၣ် ဒ်တၢ်မၤစၢၤဟဲ ပှၤနၢ်ပၢၢ်တၢ်, ပှၤနၢ်ပၢၢ်တၢ်ပှၤပှၤကလုာ်ပှၤဆှၢ အတဒ်သိးသုဘၣ်, သုဝဲဆၢသုတမၤစၢၤ သုမံၤတဖျါနီတဘျီဘၣ်လၢယစရီန့ၣ်, သရၣ်မုၣ်မုၢ်အ့ အမံၤဟဲဖျါလၢယစရီဧိၤ, မၤစၢၤက့ခံပီၢ် လၢက့ယိာ်တအိၣ်နီတဘျီဘၣ်. နန့ၣ်ဒ်န့ၣ်အသိး ယကတဲညီ သရၣ်မုၣ်မုၢ်အ့ တမၤစၢၤဘၣ်အဃိ ယတဲဆါအီၤန့ၣ် ယတမၤက့ၤဘၣ်, တမၤဘၣ်, တလိၣ်မၤဘၣ်မး, ပပှၤကလုာ်လီၤမ့ၢ်ဧါ, ပမၤလီၤတအိၣ်ဘၣ်, ခီဖျိလၢအစ့တအိၣ်ဘၣ်ဒီး ပတဃ့ဆူၣ်ဃ့ကီးဘၣ်. တၢ်လၢယၤယမၤတၢ်န့ၣ် ယဆးပၠးခဲလၢာ်လီၤ. ယမၤတၢ်ကျဲသၢဘိ, တၢတဘိန့ၣ် သံကွၢ်, ပှၤမၤစၢၤတၢ်န့ၣ် ယကွဲးစံးဘျုး, ဘျီဒီးယတံၤမူတကိးလၢယမၤစၢၤကီးခဲလၢာ် ယကွဲးလံာ်ကွဲးဒိၣ်, ဒီးယမ့ၢ်မၤစၢၤကီၢ်ရ့ၣ်တဘ့ၣ်န့ၣ် ယကွဲးလံာ်ကွဲးဆူကီၢ်ရ့ၣ်ခိၣ် ကီၢ်ဆၣ်ခိၣ် အဝဲန့ၣ်သုးက့ခိၣ်, ဝံၤဘျီန့ၣ် ကညီဒီကလုာ်စၢဖှိၣ်ရၢ နဲၣ်ရွဲၣ်ခိၣ်ကျၢၢ်ဝဲၤဒၢး ယကွဲးလံာ်ကွဲးဒိၣ်, ယပာ်ကဲဝဲသ့ၣ်, ပတၢ်ကရၢကရိပဘၣ်ပာ်ကဲန့ၣ်, တၢ်ကရၢကရိလၢအဆၢထၢၣ်ဒုးပယီၤ ပပာ်ကဲကိာ်ဖုဒဲး ပမၤစၢၤကိာ်ဖုဒဲးလီၤ. ယကွဲးလံာ်ကွဲးဒိၣ် ဆူကညီ အဝဲန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ, တၢ်ဒီသဒၢဝဲၤကျိၤမ့ၢ်ဂ့ၤ, KNU နဲၣ်ရွဲၣ်ခိၣ်ကျၢၢ်ဝဲၤဒၢးမ့ၢ် လံာ်ကွဲးဒိၣ် ဒီးပှၤမၤစၢၤတၢ်ယကွဲးစံးဘျုး, ဒီးပှၤလၢအကဒိးန့ၢ်စ့န့ၣ် ယကွဲးန့ၢ်အီၤတဘ့ၣ်ဒံး, ယကွဲးန့ၢ်အီၤတဘ့ၣ်လၢ စ့ဝဲန့ၣ် အဟဲလၢကၠီၣ်သူဝဲန့ၣ် ဟဲကၠီၣ်ဝါဝဲန့ၣ် ဟဲခီဖျိပရဘ့ကီၢ်သူလ့ၤ, အဃိန့ၣ် စ့ဝဲန့ၣ် နမ့ၢ်ဒိးန့ၢ်န့ၣ် ကတိၤစံးဘျုးလၢတၢ်ကတိၤဖိတထံၣ်, မ့ၢ်တန့ၢ်အီၤန့ၣ် ကွဲးစံးဘျုးလံာ်ဘ့ၣ်ဝံၤလီၤ. ပမၤအီၤကန့ၣ် ပှၤလၢအမၤစၢၤတၢ်န့ၣ် အတတဲအါတၢ်နီတဂၤဘၣ်. သုတမၤစၢၤ သုဘှံးဘှဲအံၤနီၤ သုကျဲၤထုဃာ်ဃ့နၤနီၤ. အဃိန့ၣ် ယကတဲဘၣ်စၢၤပှဲၤလီၤ. ဆှၢန့ၢ်တၢ်တဲခါအံၤ လၢခံကတၢၢ် မူမူအ့ လံာ်လၢနဖးလီၤန့ၣ် နတၢ်ခွဲးတၢ်ယာ်အိၣ်လၢနဖး, ဘၣ်ဆၣ်န့ၣ် နပာ်လီၤယဂီၢ်ဒီးနဖးလံာ်န့ၣ် ယတဟ့ၣ်နၤခွဲးဘၣ်. ဝဲန့ၣ်လီၤ. တၢ်ဘျုး.